ဂီၤနံၤနၤဟါလၢအဂ့ၤ, နတမူတကိးအိၣ်လၢ Facebook ပူၤမ့ၢ်ဂ့ၤ, YouTube ပူၤမ့ၢ်ဂ့ၤ, ဒီးတိၢ်နီၣ်လီၤဒီးသးဒီးဖုဖုနီၣ်တယၢ်ဒီးလံ, နဖုဖုနီၣ်တယၢ်, ကဆၢဂ့ၤဆၢဝါဘၣ်သုလၢဒိကနၣ်ဘၣ်ဖုဖုနီၣ်တယၢ်တၢ်လၢပျၢၤမ့ၢ်ဂ့ၤ, တဒိကနၣ်မ့ၢ်ဂ့ၤ, ဒီးယွၤကလဲၤတၢ်ဒီးသုဒီးယွၤကဆိၣ်ဂ့ၤဘၣ်သုထီဘိလၢသုတၢ်အိၣ်မူပူၤန့ၣ်တက့ၢ်. ဒီးတမူတကိးလၢဒိကနၣ်ဘၣ်မ့ၢ်ဂ့ၤ, ဒိကနၣ်ဘၣ်ဘၣ်မ့ၢ်ဂ့ၤဒီး subscribe စၢၤဖုဖုက့ၤ, ပၢ်လၢဖုဖုမၤထီၣ် YouTube သီ, ဒီးဖုဖုကတဲလိာ်ကွဲဒီး တၢ်လၢပျၢၤလၢသရၣ်တၤဃီၤဒ့လၢနီၣ်ဂံၢ်သၢကူၣ်တကူၣ်န့ၣ်, ဒီးပကလဲၤလၢတၢ်လၢပျၢၤလီၤန့ၣ်. တၢ်တဲဝဲလၢညါန့ၣ် တဝီအိၣ်ဝဲဒၣ်တဖျၢၣ် အိၣ်ဝဲဒၣ်လၢ အဝဲကစၢၢ်ဂ့ၢ်ထံးတခီပၤန့ၣ် ဘၣ်ဒီးတဝီဒူၣ်န့ၣ်, အိၣ်တဖျၢၣ်တကးဘၣ် တဝီဒုးအိၣ်ဒီဒူၣ်ဝဲဒၣ်. တၢ် ပှၤအိၣ်ပှၤသူဝဲန့ၣ် ဒီဒူၣ်တဝီလၢဘူးလိာ်သးမ့ၢ်ဂ့ၤ, ဘူးလိာ်သးတယံၤတဘူး, အိၣ်ဝဲဒီဒူၣ်န့ၣ် ဖံးအီၣ်မၤအီၣ်ဝဲဒၣ်ဃူဃူဖိးဖိး, တၢ်ဟဲကဲထီၣ်ဒီးဝဲသးလၢ တဝီအိၣ်တဖျၢၣ်န့ၣ်, တၢ်ဖုပှၢ်တဂၤန့ၣ် ဘၣ်တၢ်ကိးအမံၤလၢဖါထၢၣ်ဖိ, ဖါထၢၣ်ဖိန့ၣ် ပှၢ်န့ၣ် ဘၣ်ဒီးအကယိၣ်ကမၤပၢ်တၢ်ကအိၣ်တမံၤမံၤဂၤလၢတၢ်န့ၣ်, အဝဲ ပှၤအီသံးမ့ၢ်မူမ့ၢ်ဂ့ၤ တမူဘၣ်မ့ၢ်ဂ့ၤ ဝဲတၢ်ယိာ်န့ၣ် အဝဲထီၣ်ဝဲပှၤကညီ မ့ၢ်ထီၣ်ပှၤကညီဘျီန့ၣ် ပှၤဖျ့လီၤဝါလီၤတစံၣ်လီၤဘၣ်နၤ နတုၤန့ၣ်ဘျီန့ၣ်န့ၣ် ဘၣ်ဒီးသရၣ်ဖဲ တဝီဖဲတယံၤတဘူးဘၣ်န့ၣ်န့ၣ် အိၣ်တဂၤခံဂၤက့ၤ ဘၣ်ဒီးသရၣ်တမ့ၢ်သရၣ်ဒိၣ်ဘၣ် တၢ်မ့ၢ်သရၣ်ဖိဒူၣ်န့ၣ်, ဝဲမ့ၢ်ထီၣ်ပှၤကညီလံ ဘျီန့ၣ်န့ၣ် ပှၤလဲၤကိးလံ ဘၣ်တၢ်ကိးမံၤလၢသရၣ်ဖုဃာ်, သရၣ်ဖုဃာ်န့ၣ် ဝဲဘၣ်လဲၤဝဲန့ၣ် ဝဲလဲၤန့ၣ်န့ၣ် လဲၤဖျ့လီၤဝါလီၤဝဲဒၣ်န့ၣ်န့ၣ် တန့ၢ်ဘၣ်. တၢ်ကိးလီၤအမံၤလၢတၢ်ဖုပှၢ်တဂၤန့ၣ်မံၤနၤ, ပှၤ အဝဲပှၤဘှီတၢ်လၢညါ ပှၤသူဒီးသံးဒီးမ့ၢ်တၢ်, ပှၤကညီလၢညါတကသုၣ်န့ၣ် တုၤန့ၣ်တဘျီဒုးအဝဲ ပြိဝဲမဲာ်သၣ်ဒီးသံးန့ၣ်, တၢ်ယိာ်ထီၣ်ပှၤကညီတဂၤန့ၣ် အမဲာ်သၣ်န့ၣ်, ကၢ်ဝဲနမံၤကၢ်လဲၣ်, ယမံၤလၢဖါထၢၣ်ဖိ တဲဝဲဒၣ်, တၢ်ကိးလီၤမံၤလၢတၢ်ဖုပှၢ်ဖဲအိၣ်တဝီပူၤဖဲန့ၣ်န့ၣ်, ပှၢ်နၤ တုၤန့ၣ်တဘျီန့ၣ်န့ၣ် ဖျ့လီၤဝါလီၤတစံၣ်လီၤဘၣ်, ယ့ယ့ဝဲဘီးပှၤကိးပှၤသံနၤ ဒ်ယံာ်ဒီးအမံၤဒံးဒိၣ်ထီၣ်လီၤနၤ တၢ်ယိာ်ဖါထၢၣ်ဖိ, တၢ်ယိာ်ဖါထၢၣ်ဖိန့ၣ် ပှၢ်မံၤဒိၣ်မးန့ၣ်, တၢ်ယိာ်ဖးဒိၣ်ခိၣ်သွံၣ်က့ၤလီၤဘၣ်ဒီးတၢ်န့ၣ်, တုၤန့ၣ်တဘျီန့ၣ်န့ၣ် ပှၤအိၣ်လၢတဝီလၢအဘူးဒီးတဒူၣ်န့ၣ်န့ၣ် မ့ၢ်လဲၤခီတဲာ်ဘၣ်တဝီတဖျၢၣ်န့ၣ်ပူၤန့ၣ်န့ၣ် က့ၤတုၤလၢအဟံၣ်န့ၣ်န့ၣ် အဝဲထီၣ်ဝဲဒၣ်လီၤ. ထီၣ်ဘိးပှၤကိးထံဃီန့ၣ် ပှၤကိးတဲာ်ဆဲးသးလၢချၢလီၤ. ပှၤလဲၤစံၣ်ကိးသရၣ်သရၣ်ခီဒုးအိၣ်တဂၤခံဂၤယံၤဘၣ်ဒီးသရၣ်ဖိဒူၣ်န့ၣ် ကိးဝဲဒၣ်သရၣ်နီၣ်ယိၤပၤ, သရၣ်နီၣ်ယိၤပၤန့ၣ် အိၣ်ဒီးတဂၤယံၤဘၣ်ဒီးကဒိးနီၣ်ဖုဃာ်တကဲးန့ၣ်. တုၤန့ၣ်တဘျီန့ၣ်န့ၣ် ဝဲသရၣ်နီၣ်ယိၤပၤန့ၣ်န့ၣ် လဲၤဆ့ၣ်နီၤဖျ့လီၤန့ၣ် ဘၣ်ဂၤဂၤဒုးအတၢ်န့ၣ်နၤ ဘၣ်ဂၤဂၤဒုးဖျ့ဝဲအတၢ်တစံၣ်လီၤဘၣ်န့ၣ် အဝီစံၣ်လီၤဝဲန့ၣ်န့ၣ်. တုၤန့ၣ်တဘျီဒုးပှၤ သရၣ်ခံဂၤန့ၣ်န့ၣ် ဖျ့ဟးဖျ့လီၤဝါလီၤဝဲတၢ်ဖဲတဝီပူၤန့ၣ်န့ၣ်, အမံၤဒိၣ်က့ၤနၤဖဲန့ၣ် ပှၤလူၤအီၤက့ၤ တၢ်ပှၤသ့ၣ်ညါသရၣ်လၢအဂၤတအိၣ်ဒီး ပ ပှၤအိၣ်တဝီလၢအယံၤဂ့ၤ အဘူးဂ့ၤ ဖဲဘူးဖဲအတအခိၣ်အဃၢၤတဒူၣ်န့ၣ်န့ၣ် တၢ်ယိၤဖါထၢၣ်ဖိတဒုန့ၣ် မ့ၢ်ထီၣ်ပှၤကညီဘျီန့ၣ်န့ၣ် ပှၤလဲၤစံၣ်ကိးဝဲသုန့ၣ် အိၣ်အိၣ်ယံာ်ယံာ် အဝဲမံၤဒိၣ်ဘျီဒီး တၢ်ယိၤတဒုန့ၣ် သ့ၣ်ညါန့ၢ်ညီဖုဃာ်ယ့ၢ်လီၤန့ၣ်ဘၣ်ဒီး သ့ၣ်ညါတဘျီဒုန့ၣ် တုၤန့ၣ်တဘျီန့ၣ်န့ၣ် ပှၤဝဲဖုဃာ်န့ၣ် လဲၤဘှီဝဲပှၤတဝီအိၣ်ဝဲတဖျၢၣ် အဘၣ်ဝဲဒၣ်လၢတၢ်ယိၤတဒုန့ၣ်ထီၣ်န့ၣ် လဲၤဘှီဝဲဒၣ်တထံၣ်ဃီဃီန့ၣ် ပှၤတၢ်ကွၢ်အမဲာ်ထံၣ်ဃီန့ၣ် ဟ့ယိၤကလာ် ပှၤဝဲ ကွၢ်ဝဲကကၠီၣ်ထံထီၣ်ညီအသးယ့ၢ်နၤ အံၤဟံးနၤ ယဘှီကိးဘျီကိးဘျီ ယဖျ့လီၤဝၢ်လီၤကိးဘျီကိးဘျီ တကွၢ်ယမဲာ်ကါအံၤနၤ ဆိကမိၣ်ဝဲဒၣ်လၢအသးန့ၣ် မၤတဘၣ်ဘၣ် ပှၤလဲၤကိးလံဒီး ပှၤပာ်ဒိၣ်ပာ်ကဲအီၤက့ၤဒီးတၢ် ကဘၣ်ဘှီဒီးလီၤ. ဝဲဘှီဝဲထံဃီန့ၣ်န့ၣ် တၢ်ဖျ့လီၤဝဲဒၣ်ဒီးလုၢ်ဒီးနဲန့ၣ်န့ၣ် ဒီးတၢ်အူတၢ်ပီထံဃီ တၢ်ကိးလီၤဒီးမံၤကါန့ၣ် နတၢ်ကွၢ်အသရၣ်တဂၤန့ၣ် မဲာ်န့ၣ်ဟ့ယိၤကလာ်ထံဃီ နၤအံၤ တဲဝဲဒၣ် ယမ့ၢ်မၤပှၤကညီတလိၣ်လိၣ်န့ၣ်န့ၣ် နဟဲပျၢၤယၤ နဟဲမၤစိာ်ယၤ နၤဒုးယကမၤနၤလီၤတဘျီညါတဲဝဲ. ပှၤတုၤန့ၣ်ဘျီန့ၣ် သရၣ်ဖုဃာ်န့ၣ်န့ၣ် တဲလၢပှၤဟံၣ်တဖျၢၣ်န့ၣ် အပုၢ်အဝဲၢ်အဆွေမျိုးဂၤသု ပှၤတဂၤဒုးယဘှီတမၤတန့ၢ်ဘၣ် တဲဝဲဒၣ်. လဲၤကိးလၢသရၣ်ဖုနီၢ်ယိၤပၢ်န့ၣ် တဲဝဲဒၣ်. တုၤန့ၣ်ဘျီဝဲဘျံးခိၣ်ဝဲက့ၤ, က့ၤဘျီက့ၤတပူၤဒံးပှၤတဂၤန့ၣ်သံ တၢ်ယိၤဘိးကိၢ်, ဝဲက့ၤဝဲန့ၣ် က့ၤ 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 က့ၤဝဲဒၣ်တုၤလၢအဟံၣ်ဘျီန့ၣ်န့ၣ် တၢ် ဖိတကိးတဲတကိးဝဲတၢ်ဒီးအဖိအလံၤန့ၣ် အီၣ်မ့ၤအီထံ အီၣ်မ့ၤအီထံဝံၤဒီး တီလီၤကမံနီၤဒီး တၢ်ဝဲကိာ်ဘိန့ၣ် တဆဲးထီၣ်ဘျီဒုး ပှၤတုၤန့ၣ်တဘျီန့ၣ်န့ၣ် အဖိအလံၤန့ၣ်န့ၣ် ဖုးဘၣ်ညီသးနၤ ပှၤအံၤ မၤတဘၣ်ဘၣ် မ့ၢ် အဝဲ ဖုဒုး အီၣ်တုၤန့ၣ်တဘျီန့ၣ် လၢအမါန့ၣ်န့ၣ် ဖူလီၤပူၤကလါဒံး လဲၤစံၣ်ဝဲလၢသရၣ်နီၢ်ယိၤပၢ်အအိၣ်န့ၣ် လဲၤကွၢ်တထံၣ် တဲဝဲဒၣ်လဲၤမၤစၢၤသးတထံၣ် အတၢ်လဲၤဘှီ ပှၤကညီလၢတဝီလၢန့ၣ်တဖျၢၣ်န့ၣ် ဟးက့ၤဘျီဒုး ဟးက့ၤဒီးအီၣ်မ့ၤအီထံဒီး မုၢ်ဟါလီၤဘျီဒုး အတၢ်ကိာ်ဘိတဆဲး ကိးပသူတနီၣ်သးဘၣ် တဲဝဲ လဲၤမၤစၢၤတထံၣ် တုၤန့ၣ်တဘျီနီၢ်ယိၤပၢ်န့ၣ် ဖုလီၤလဲၤဒီးက့ၤလီၤနၤ ဖုလီၤလဲၤဘျီဒုး ပှၤဘှီဝဲက့ၤလီၤနၤ ဖျ့လီၤဝဲထံဃီန့ၣ် ပှၤတၢ်ကွၢ်ထံအမဲာ်ဟ့ယိၤက့ၤလီၤနၤ ထံဃီန့ၣ် ဝဲဘှီ ပြိဝဲမဲာ်သၣ်ဒီးမိၢ်ဂ့ၤသၣ် အူလီၤဒီးမိၢ်ဂ့ၤသၣ်န့ၣ် အပြိဝဲမဲာ်သၣ်ဖျိ နမံၤယါလဲၣ် ကဝဲ ထံဃီကိးလီၤဝဲအမံၤလၢဖါထၢၣ်ဖိန့ၣ် ပှၤနၤ တၢ်ယိာ်တဒုအံၤန့ၣ်န့ၣ် ထီၣ်ပှၤကညီပှဲၤဂၤလဲၣ်န့ၣ်န့ၣ် ကိးလီၤမံၤပှၤတဂၤန့ၣ် ကိးဂၤဒဲးလီၤ. မၤတဘၣ်ဘၣ်န့ၣ် အဝဲဒုးဘှီတန့ၢ်ဘၣ် တဲလၢပှၤဖိပှၤမါန့ၣ် တဖျၢၣ်ဖိဘျီ တၢ်ဘီဝဲဖုဃးကိာ်ဘျီ ဖုဃးသံဝဲန့ၣ် သရၣ်ဖုဃးသံဘျီဒုး ပှၤအိၣ်တီၢ်က့ၤသရၣ်နီၢ်ယိၤပၢ်တဂၤလီၤနၤ ပှၤလဲၤကိးန့ၣ် အဝဲနာ်က့သ့ၣ်တဘျီညါန့ၣ် ပျံၤထီၣ်တၢ်လံ. ပှၤလဲၤကိးန့ၣ် မ့ၢ်ချုးနာ်က့သးတချုးဘၣ် တဲဝဲ. မ့ၢ်ပှၤကိးအါသူအါနါပှၤကညီဒီးဘၣ်ဘျီဘျီဝဲလဲၤဒီးက့ၤလီၤနၤ. ဝဲလဲၤဘျီဒုန့ၣ် ပှၤလဲၤဘှီလီၤဝဲန့ၣ်န့ၣ် ဘၣ်ဂၤဂၤဒုးအတၢ်န့ၣ် ဘၣ်ဂၤဂၤဒုးအတၢ်သံ တၢ်ယိာ်တဒုန့ၣ်န့ၣ် ဘၣ်ဒီး ဖ ကၢ်ညါက့ၤ, တုၤန့ၣ်တဘျီန့ၣ်န့ၣ် အဝဲ ဟးဘီဝဲပှၤကီၢ်န့ၣ်န့ၣ် တဝီဖဲအိၣ်ဘူးဒူၣ်န့ၣ်န့ၣ် အတက့ၢ်မ့ၢ်လၢကီၢ်လီၤမ့ၤပှၤတဂၤန့ၣ်လီၤ. အိၣ်အနီၢ်ယိၤပၢ်န့ၣ်န့ၣ် အိၣ်လၢအစ့ဒဲးန့ၣ်န့ၣ် အိၣ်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 တၢ်အမုၢ်ဟါလီၤန့ၣ် တၢ်တဟါန့ၣ် ဝဲအိၣ်တဂၤလၢအစ့ဒဲးန့ၣ် အဖိအလံၤတအိၣ်ယံၤဘၣ်ဘၣ်ဒီး ဖိအလံၤက့ၤလီၤမံလၢသဝီပူၤဂၤသၢတၢ်န့ၣ် ယဆိကမိၣ် အဝဲအိၣ်ဘျီန့ၣ်န့ၣ် ပှၤမုၢ်ဟါမုၢ်နၤခီန့ၣ်န့ၣ် အတၢ်ဟဲဝဲလၢအအိၣ်န့ၣ် အမဲာ်ချံပူၤအိၣ်ဂီၤအူကလါတဂီၤ အံၣ်တဃံးဘၣ်ဒီးအမဲာ်န့ၣ် ခရါခရါခရါ ခရါခရါတဂီၤ နၤအံၤန့ၣ် တဲဝဲဒၣ် ယဟးမၤပှၤတဂၤလိၣ်လိၣ်ဂ့ၤန့ၣ် နပျၢၤယၤ နမၤစိာ်ယၤ တဲဝဲ တဘျီညါအံၤဒုး ယချုးနၤလံ တဲဝဲ. တၢ်ဝဲအိၣ်တဂၤဒီး ဒီးအသးပှၢ်ဖဲကန့ၣ် ဘၣ်ဒီး တၢ်အူတၢ်ပီနာ်က့ တဒိၣ်ယံၤဘၣ် တၢ်ကဲဝဲသရၣ်ဖိဒံးက့လီၤဘၣ်ဒီး မၤဝဲဖဲသ့တမံၤဒီးမၤစၢၤပှၤကညီယါန့ၣ် တုၤန့ၣ်တဘျီန့ၣ်န့ၣ် အဝဲကျိၤထီၣ်တၢ်အူယံၤလီၤနၤ, ကျိၤထီၣ်တၢ်အူထံဃီန့ၣ်န့ၣ် အူလီၤလုၢ်တဘိသွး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 ထံဃီန့ၣ် ကွံာ်ဝဲတၢ်ယိာ်တဒုန့ၣ် ကွံာ်ဝဲထံဃီ ပှၢ်မ့ၣ်အူလၢကဲၤထီၣ်ညီဖီပူၤကလါယံၤလီၤနၤ. ပှၢ်အတၢ်တဘၣ်တၢ်နီတမံၤဘၣ် တၢ်နံၤထီၣ်ကကကက နၤအံၤ နဆူၣ်နဲအံၤလၢ တဲဝဲဒၣ် မ့ၢ်နၤဒုးယချုးနၤလံ. တုၤန့ၣ်တဘျီဒုး ကနိလၢကစၢ်ဒီး ကနိနၤအသးပှၢ်ယံၤဒီးတၢ်ဘၣ်ဒီး တၢ်ဟဲတဖိဘျီဒုး နၤတဖိ ယၤတဖိဘျီဒုး ပှၢ်တၢ် သရၣ်နီၢ်ယိၤပၢ်လီၤထံဃီ တၢ်ဘိးဝဲကီၢ်ပြးထံဃီ ဝဲသံဝဲန့ၣ် သံဘျီဒုး မုၢ်ဝါထီၣ်ဘျီဒုး အဖိအလံၤအိၣ်လၢ သဝီပူၤန့ၣ် ကဟဲထီၣ်ဝဲလၢအစ့ဒဲဒီး ကဟဲဖံးဟဲမၤသူၣ်ဘုသူၣ်ဟုလိၣ်လိၣ်ဂၤသၢ တၢ်န့ၣ်ယဆိကမိၣ် ဟဲထီၣ်ဝဲဒၣ်ဒီး ကွၢ်ဒီး ပၢ်တဂၤဒီး မုၢ်ဟဲထီၣ် ဖးထီလံဒီး မံတဂ့ၤအထၢၣ်ဒံး လဲၤကိးဝဲန့ၣ် လဲၤကိးဝဲဒီး ကိးဝဲတၢ်တဟူးတဂဲၤလၢ ဝံၣ်ဂဲၤထၢၣ်ဝဲဒၣ်န့ၣ် အတၢ်ကိာ်ဘိ လီၤဘျးအိၣ်ဝဲကၢ်ဘျဲးဘျီ ကွၢ်လီၤဝဲထံဃီအပၢ်သံလံ. တုၤန့ၣ်တဘျီက့ၤစံၣ်လီၤဝဲလၢသဝီပူၤန့ၣ်န့ၣ် က့ၤစံၣ်လီၤဝဲလၢသဝီပူၤန့ၣ်န့ၣ် က့ၤတဲဘၣ်ဝဲအမိၢ်အပၢ်အဆွေအမျိုးဘျီဒုး ပှၤဟဲထီၣ်ဝဲဒီဒူၣ်လၢသဝီပူၤန့ၣ် ပှၤဟဲကွၢ်လီၤဘျီဒုး ပှၤသ့ၣ်ညါလီၤ တၢ်ယိာ်ဘီးအကီၢ်န့ၣ် ပှၤသဝီဖိသ့ၣ်ညါလီၤ. ဘၣ်မ့ၢ်တၢ်တဒုန့ၣ်လီၤ ပှၤတဲလိာ်သး ထံဃီန့ၣ်န့ၣ် တုၤန့ၣ်တဘျီပှၤမၤဘူၣ်မၤတီၢ်ထီၣ်ဝဲအီၤန့ၣ် ပှၤအံၤ တုၤန့ၣ်တဘျီသဝီတဖျၢၣ်န့ၣ်န့ၣ် ပှၤတလဲၤ ပှၤမ့ၢ်လဲၤမ့ၢ်က့ၤနာ်က့ဂ့ၤ ပှၤတလဲၤဝဲလၢအပူၤလၢၤဘၣ်, ပှၤပျံၤတၢ်လံမး. တၢ်အိၣ်ဒီးတၢ်ယိာ်ခိၣ်သံၣ် တၢ်ယိာ်ခိၣ်ဖးဒိၣ်တဒုဒီးတၢ် ပှၤ မ့ၢ်တသ့ၣ်ညါဘၣ်တဒိၣ်ဒီး ပှၤလဲၤဖၠးတဲဘၣ်ဒီး ပှၤက့ၤလၢပှၤဟံၣ်ဒီးဝဲလဲၤဘိးပှၤကီၢ်လီၤ. အိၣ်ဖဲသဝီဘိးတဒူၣ်န့ၣ်န့ၣ် ပှၤတဲလိာ်သးကသွံသွံကဖးဖး ပှၤအံၤ သဝီဝဲန့ၣ် ပလဲၤတဘူၣ်ဘၣ်. သဝီတဖျၢၣ်န့ၣ်န့ၣ် အသဝီဖိန့ၣ်န့ၣ် မ့ၢ်လဲၤလၢပှၤသဝီန့ၣ်န့ၣ် ပှၤတဲတၢ်ဒီးအသုအီၤတဘူၣ်ဘၣ်, ပှၤကွၢ်ဟုၣ်ကွၢ်စူၤ ပှၤသံသးလၢတၢ်ချၢန့ၣ် ပှၤတဲပှၤတဂၤအံၤဟဲလံ, တၢ်ယိာ်ဖးထၢၣ်ဖိကဟဲဖဲအခံ, ပှၤသဝီတဖျၢၣ်ဒုးဟဲလံ, အသဝီဖိဃီဒုးတမိးတယာ်တၢ်တဘၣ်ဒီး တမိးတယာ်တၢ်တဘၣ်ဘၣ်ဘျီဒုး ပှၤတဲ ပှၤ ဒူအသဝီ အသကိးဒူၣ်န့ၣ်န့ၣ် မ့ၢ်ဟးလၢပှၤဒူပှၤသဝီန့ၣ်န့ၣ် ပှၤပသ့ၣ်ပအ့ၣ်အီၤဘျီဒုး ပှၤအီၣ် ကိးအီၣ်တၢအီၤဘျီဒုး ပှၤတုၤန့ၣ်တဘျီန့ၣ် ပှၤတဝီဖိတဒူၣ်န့ၣ်န့ၣ် လဲၤထီၣ်ဝဲလၢတဝီသးပှၢ်အိၣ်န့ၣ်, လဲၤတဲလၢတဝီသးပှၢ်န့ၣ် တမ့ၢ်ဘၣ်တဲဝဲ ပဃ့ၢ်ပဟးလၢပှၤဒူပှၤသဝီဒီး ပှၤပသ့ပအံၤပှၤရၤမး, ပှၤကွၢ်ဟုၣ်ကွၢ်စူၤပှၤရၤမး, ပှၤတဲလၢပသဝီအံၤန့ၣ်န့ၣ် အိၣ်ဝဲဒၣ်ဒီးတၢ်ယိၣ်တၢ်ပျဲၤ, ပှၤဟဲလၢပဒူပသဝီ ပှၤဟဲတဘူၣ်ဘၣ်. ပမ့ၢ်လဲၤလၢပှၤသဝီဒီး ပှၤတဲအံၤ တၢ်ယိၣ်ဖါထၢၣ်ဖိတဒုန့ၣ် ဟဲပျၢ်သုခံ, ပှၤတကိးထီၣ်ပှၤလၢဟံၣ်ပူၤဃီပူၤ ပှၤကိးထီၣ်တဘူၣ်ဘၣ် တဲဝဲတၢ်အံၤ. ဒီးတဲလၢတဝီသးပှၢ်န့ၣ် ဟးဃုစးကွၢ်တရူးသရၣ်မး ဒ်သိးတၢ်ယိၣ်တဒုအံၤကလီၤမၢ်အဂီၢ်န့ၣ် တုၤန့ၣ်တဘျီဒုး အတဝီဖိန့ၣ်န့ၣ် အိၣ်ဝဲဒီးကူၣ်လဲမၤကၤလၢတဝီလၢအယံၤနီၣ်အီၤသ့ၣ်အိၣ်ယံၤဘၣ်ဒီး နၢ်ဟူဝဲပှၤတဲလၢသရၣ်တၤဃီၤဒ့, သရၣ်တၤဃီၤဒ့ဘၣ်ဃးလၢတၢ်ဝံတၢ်နါတၢ်ယိၣ်တၢ်ပျဲၤ တၢ်ဝံတၢ်ကလၤန့ၣ် မၤဝဲဒၣ်နၢၤခဲလၢာ်လီၤ. တၢ်အူဖးဒိၣ်အသရၣ်လီၤဝဲန့ၣ် ပှၤနၢ်ဟူဘျီဒုးက့ၤလၢအတဝီန့ၣ်, က့ၤလၢအတဝီဘျီဒုးက့ၤဝဲလၢ တဝီသးပှၢ်အိၣ်န့ၣ်, တဲလၢတဝီသးပှၢ်တမ့ၢ်ဘၣ်, တဝီသးပှၢ်ဧၢ, ယနၢ်ဟူဘၣ်သရၣ်အိၣ်တဂၤနၤ, ဘၣ်တၢ်ကိးအမံၤလၢတၤဃီၤဒ့, တၤဃီၤဒ့ ဒီးအအိၣ်တဝီဆူလီၤ တဲဝဲန့ၣ် သုလဲၤဘၣ်. ပှၤလဲၤဒုးလဲၤတဘၣ်ဘၣ် တဲဝဲ အိၣ်ဒၣ်တၢ်ကဘၣ်လဲၤကးလဲၤကးလီၤ. တုၤန့ၣ်တဘျီဒုး အဝဲတဲလၢအတဝီဖိန့ၣ် ကဲသုလဲၤကးပယၤလၢ ဒ်သိးလၢ ယိၤကီၢ်မတၤန့ၣ်ကသု ယဆိကမိၣ် လၢတဝီလၢအဂၤလၢထံကီၢ်လၢအဂၤတဘ့ၣ်န့ၣ်တဲဝဲ, မ့ၢ်ပှၤသ့ၣ်ညါအီၤကအိၣ်ဘၣ်ယဲဧါတဲဝဲ. တုၤန့ၣ်တဘျီဒုး အတဝီဖိန့ၣ်န့ၣ် ဝံထီၣ်ဝဲဒီးတၢ်လုၢ်တၢ်ဆါဒီးထီၣ်ဝဲကစၢၢ်န့ၣ်, ထီၣ်ထီၣ်ထီၣ်ကစၢၢ်ဘျီဒုး လဲၤဆါတၢ်တခီခီ ကးတြီၤပျၢ်ဝဲတခီခီတၢ်လၢ သရၣ်တၤဃီၤဒ့န့ၣ် မ့ၢ်သုသ့ၣ်ညါယဲဧါ. လဲၤကးဝဲတဝီတဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်ဘၣ်လၢ တဝီတဖျၢၣ်န့ၣ်န့ၣ် တၤဃီၤဒ့န့ၣ် ဟဲဘှီဘၣ်တၢ်ယိၣ်တဘျီက့ၤ ဘၣ်ဒီးတၢ်န့ၣ်, ပှၤနၤ တုၤန့ၣ်တဘျီဒုး ကးဝဲဒၣ်ဒီး ပှၤတဝီဖိတဒူၣ်န့ၣ်တဲ ကးဝဲအီၤမ့ၢ်ဘၣ် တဲဒၣ်လၢညါန့ၣ်န့ၣ် ပတဝီအံၤန့ၣ် အိၣ်ဝဲဒၣ်ဒီးပှၤဖုပှၢ်သးပှၢ်တဂၤကဲဝဲဒၣ် တၢ်ဝံတၢ်နါတၢ်ယိၣ်ဟးအီၣ်တၢ်လၢမုၢ်နၤ ဟးအီၣ်ပှၤကူပှၤဘီပှၤဖိကီၢ်ဒံၣ်ကီၢ်တဲဝဲ သရၣ်တၤဃီၤဒ့လီၤ ဟဲမၤနၢၤက့ၤဝဲတဲဝဲ, ဒီးန့ၣ်အအိၣ်က့ၤဒူအိၣ်က့ၤတဝီဆူလဲၣ် တဲဝဲဒၣ်, အိၣ်တဝီလၢ ဘၣ်တၢ်ကိးအတဝီမံၤလၢမဲာ်ဝ့ၤခံ, မဲာ်ဝ့ၤခံနၤတဲဝဲ. တုၤန့ၣ်တဘျီဒီး တိၢ်နီၣ်ပာ်ဝဲဃဲ လုၢ်တၢ်ဆါတၢ်လၢာ်ဘျီက့ၤဝဲလၢအတဝီန့ၣ်, က့ၤလၢအတဝီဘျီဒီး က့ၤဝဲလၢ တဝီသးပှၢ်အိၣ်န့ၣ် တဲလၢတဝီသးပှၢ်န့ၣ် တဝီသးပှၢ်ဧၢ တဲဝဲဒၣ် သရၣ်တၤဃီၤဒ့ဒုး ယသ့ၣ်ညါအတဝီမံၤလံ, နာ်က့ဒုး ပလဲၤတဘၣ်ဘၣ်, ပတလဲၤဘၣ်နီတဘျီဘၣ်, ဒီး အတဝီတဖျၢၣ်န့ၣ်ဒီး ပတနၢ်ဟူဘၣ်နီတဘျီက့ဘၣ်, ပနၢ်ဟူဘၣ်လၢပှၤကိးဂုၤပှၤက့လီၤ. ဘၣ်တၢ်ကိးအမံၤလၢမဲာ်ဝ့ၤခံ, မဲာ်ဝ့ၤခံတဲဝဲ မ့ၢ်အိၣ်လိၤဆူလဲၣ်တလိၣ်လဲၣ်ဒုးတယာ်တဘၣ်ဘၣ်တဲဝဲ. တုၤန့ၣ်ဘျီန့ၣ် တဝီသးပှၢ်န့ၣ်တဲအီၤဒီး တယာ်ဘၣ်ဂ့ၤတဘၣ်ဂ့ၤဒီး သု လဲၤကးလဲၤကးအီၤဒ်သိးဒီး သုဒူသုတဝီအံၤန့ၣ် တၢ်ကီတၢ်ခဲတၢ်ပသ့ပအံၤ လၢသုဟးလၢ ဂိၤဒံကျါဂိၤမီၣ်ကျါန့ၣ် တၢ်ကွၢ်တလီၤသုဆူတအိၣ်တဂ့ၤအဂီၢ် ဒ်သိးသု တဝီမံၤကဂ့ၤထီၣ်အဂီၢ်န့ၣ်န့ၣ် သုကဘၣ်ဂၢၢ်ကျဲးစၢးလီၤ တဝီသးပှၢ်တဲအီၤ. တဝီသးပှၢ်မၢလီၤဝဲပှၤတဝီဖိခံဂၤန့ၣ် သုလဲၤကး တဲဝဲ လဲၤကးလဲၤကးန့ၣ်န့ၣ်ဒီး ပှၤကသ့ၣ်ညါဝဲတနီၤနီၤ တဲဝဲ. တုၤန့ၣ်တဘျီန့ၣ် ပှၤတဝီဖိခံဂၤန့ၣ် ဝံထီၣ်ဒီးဘုဘ့ၣ်ခါသးထီၣ် အဝဲကစၢၢ်န့ၣ် ထီၣ်ကစၢၢ်ထီၣ် ထီၣ် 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 အဝဲ တုၤလီၤလၢ ပှၤတဝီတဖျၢၣ်န့ၣ် လၢကစၢၢ်ဝၢ်ခီၣ်ထံးလၢန့ၣ်တပၤန့ၣ် တုၤလီၤဘျီဒုန့ၣ်န့ၣ် တၢ်ပှၤလၢညါတၢ်တူၢ်လိာ်တမှံၤတပှီၤဒီး မၤသးမုၢ်ဟါ တၢ်ကစၢၢ်ကစၢၢ် ဖးဒိၣ်ဖးထီယံၤဒီး ပှၤဒီးပှၤတဲအီၤ ဖိဒိၣ်ဒီးအိၣ်ဘှံးအိၣ်သါမံတီၢ်ဖဲအံၤဒီး သုတၢ်အံၤမုၢ်ဟါလံ သုလဲၤနာ်က့ သုလဲၤတတုၤနီတဘျီဘၣ်. တုၤန့ၣ်ဘျီထီၣ်ဝဲပှၤဒၢးပူၤန့ၣ် ထီၣ်ပှၤဒၢးပူၤဘျီဒုတၢ် ပှၤဖီထီၣ်မ့ၤဖီထီၣ်ထံ ပှၤဖီအီၣ်မ့ၤဖီထံမံဘျီ ပှၤခွဲးလီၤန့ၢ်သုအီၣ်မ့ၤတခီ ဖိဒိၣ်ဝဲတဲ ဆ့ၣ်နီၤအီၣ်မ့ၤန့ၣ် အီၣ်မ့ၤမုၢ်ဟါလီၤဘျီ ဆ့ၣ်နီၤတဲသကိးဝဲတၢ်န့ၣ် တဲသကိးတၢ်တမ့ၢ်ဘၣ် တဲဝဲဒၣ် ကးဝဲဒၣ်လၢဟံၣ်ကစၢ်ဖါတံၢ်တဲဝဲ မ့ၢ်တၢ်လၢသရၣ်တၤဃီၤဒ့, သရၣ်တၤဃီၤဒ့န့ၣ် မ့ၢ်နၢ်ဟူဘၣ်အမံၤဘျီဘျီယဲဧါ တဲဝဲ. ပှၤတၢ်ဖုပှၢ်တဂၤန့ၣ် ကနၣ်တယာ်တယာ်ပှၤအံၤ တဲဝဲ ယတနၢ်ဟူဘၣ်နီတဘျီလဲၣ်နၤ တဲဝဲ. တဲဝဲဒၣ် သုဟဲတၢ်အံၤန့ၣ် သုတၢ်ပညွံၣ်အိၣ်တၢ်တခါန့ၣ်လၢ်. ပတၢ်ပညွံၣ်ဒုးအိၣ်တၢ်တခါန့ၣ် တဲဝဲဒၣ် လၢပဒူပတဝီန့ၣ်န့ၣ် အိၣ်ဒီးတၢ်ယိၣ်ဖးဒိၣ်တၢ်ယိၣ်ခိၣ်သွံၣ်တဒု တဲဝဲ ဟးထီၣ်ပှၤကညီလၢ ပှၤတဝီပှဲၤဖျၢၣ်လဲၤဟးဘိးပှၤကိးဟးမၤသံမၤဆါပှၤကညီတဲဝဲ. သရၣ်လၢအိၣ်ဘူးဖဲပအိၣ်တဂၤခံဂၤန့ၣ်န့ၣ် အီၤဒီးမၤသံဝဲဒၣ်လၢာ်လံ တဲဝဲဒၣ်အဃိန့ၣ်န့ၣ် ပလိၣ်ဘၣ်လၢ အဝဲသရၣ်လၢတၢ်နၢၤအီၤအဃိန့ၣ်န့ၣ် တဝီသးပှၢ်မၢ ပျၢ်လီၤပှၤဒီးမၢပဟဲလီၤ တဲဝဲ. ဒီးတဲတဘၣ်ဘၣ် ဖိဒိၣ်တဲဝဲ ယဲယတနၢ်ဟူဘၣ်အမံၤနီတဘျီယဲဘၣ်ဒီး နသုလဲၤကးလဲၤကးပျးယၤ တဲဝဲ. ဒီးလဲၤကးဒီးလဲၤကး လဲၤကးတဘျီဒုးတုၤန့ၣ်တဘျီလဲၤဝဲက့လီၤနၤ. လဲၤဘျီဒုးအိၣ်လၢခံဆၢကတီၢ်ဖဲန့ၣ်န့ၣ် ယဆိကမိၣ်သုးကအိၣ်ယဲၤ အိၣ်လၢခံဘျီဒုးန့ၣ် ဘၣ်လၢသုးတဒူၣ်ဟဲနုာ်လီၤညီလၢတဝီပူၤန့ၣ် ပှၤတဝီသးပှၢ်န့ၣ်န့ၣ် ထံၣ်ထီၣ်သူၣ်ခုသးခုဒီး ဘၣ်ပူၤတဲဝဲဒၣ်, သုးဒုးအိၣ်ဒီးကျိဒီး ကမၢလဲၤခးသံဝဲပှၤတဂၤန့ၣ်ထံၣ် တဝီသးပှၢ်န့ၣ် တဲလၢသုးခိၣ်တဂၤန့ၣ်, ကဲ တဲဝဲဒၣ် အံၤ လဲၤခးသံပှၤတဂၤန့ၣ် တဲဝဲ ခီဖျိလၢအအိၣ်လၢဒူပူၤတဝီပူၤအအၢအသီ ကဲဝဲတၢ်ယိာ်ခိၣ်သွံၣ်တၢ်ယိာ်ဖးဒိၣ်တဲဝဲ အဃိန့ၣ်န့ၣ်တဲဝဲ ပဒူပတဝီဒီးအမံၤဟးဂီၤသၣ်ဟးဂီၤ ပဟးလၢပှၤဒူပှၤတဝီဒီး ပှၤကွၢ်ဟုၣ်ကွၢ်စူၤပှၤရၤမးတဲဝဲ တၢ်သုးဝဲ နခွဲးခံဘူၣ်ဧါ နခွဲးခံဒုးလဲၤဝဲသ့. တုၤန့ၣ်တဘျီသုးခိၣ်တဂၤန့ၣ် လီၤရိခီဝဲအပျဲၢ်ကၠါကၠါနါနါဝံၤဘျီဒုး လဲၤလီၤနၤ မုၢ်ဟါလီၤန့ၣ်န့ၣ် မုၢ်ဟါလီၤလဲၤဝဲလၢပှၤဒဲတဖျၢၣ်န့ၣ်န့ၣ် လဲၤဝဲဝဲထံဃီဝးဆွါ ဝဲဒီးသုးဒုး သုးကအိၣ်သုးယဲၢ်တဘိယါန့ၣ်ဂ့ၤ ဝဲဝဲထံဃီ ဝးဆွါထံဃီန့ၣ်န့ၣ် ပှၤလဲၤဝါထီၣ်ဝဲထံဃီလၢတၢ်ဖုပှၢ်ဒၢးပူၤန့ၣ် ကခးဝဲမး ဒီးကခးဝဲထံဃီန့ၣ်န့ၣ် ပှၤတၢ်ထီၣ်ဆိလၢအသုးခိၣ်တဂၤဒီး အသုးခိၣ်လဲၤထီၣ် ကခးလိၤလိၤလီၤဒီး အတၢ်ဟူးထီၣ်တထံၣ်ဃီန့ၣ်န့ၣ် အတၢ်တၢ်ဖှီၣ်ထံဃီ တၢ်ဘီကီၢ်သံတိၤ သံဘျီဒုး ပှၢ်နၤ သံနာ်က့ၤဘၣ်ဒီးယဆိကမိၣ်န့ၣ် အဝဲအကလၤန့ၣ်န့ၣ်တသံဘၣ်. ကလၤန့ၣ်န့ၣ်က့ၤ အိၣ်ဒံး တဝဲ ခးလိာ်သးဒီးတၢ်ယိာ်တဒုန့ၣ်ဒံး ခါန့ၣ်န့ၣ် သုးခိၣ်တဂၤန့ၣ် နာ်က့သ့ၣ်တၢ်အူတၢ်ပီဒုးအိၣ်တကဲတမှဲၤယဲနၤ အူလီၤဝဲအကျိန့ၣ် သွး သွးထံၣ်ဝဲန့ၣ် အတၢ်ဟဲတဖိအတၢ်နံၤကၢ် ဃဲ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  မ့ၢ်နၤဒ်တဲ နကဘၣ်သံတလဲလဲလီၤ တဲဝဲဝဲ ဝဲခီဒုးတလိၣ်ဟဲဘၣ် နမ့ၢ်ဟဲဒုးယကခးသံနၤလီၤ တဲဝဲ အတၢ်လဲၤတဖိဒီး မဲာ်ချံပူၤန့ၣ် အိၣ်ဝဲဂီၤကၠီကလးထံၣ် အတၢ်လဲၤတဖိန့ၣ် ဝဲခးလီၤ ဝဲခးထံၣ်ဂီၤဒီး ထံၣ်ဂီၤန့ၣ် ပှၤတၢ်ဘၣ်ညီ ကိးပသူညီက့လီၤနၤ, ကိးပသူနာ်က့အတၢ်တသံဘၣ်နၤ, တၢ်တသံဘၣ်ဘျီတၢ်လူၤဒံးအီၤဒံးနၤ, အလူၤဒံးအီၤဒံးန့ၣ် တုၤန့ၣ်တဘျီန့ၣ် အပျဲၢ်တဒူၣ်န့ၣ်န့ၣ် အသုးကွၢ်သုးခိၣ်သံလၢပှၤဒဲပူၤဒီး ဖုလီၤက့ၤ က့ၤဖုလီၤက့ၤစံၣ်လီၤဝဲလၢသဝီပူၤလၢသဝီသးပှၢ်အိၣ်န့ၣ်, ပှၢ်တုၤန့ၣ်တဘျီဒီး လၢပှၤသဝီဖိခံဂၤန့ၣ်န့ၣ် လဲၤ လဲၤကး လဲၤကးပှၤအံၤ နလဲၤတုၤလၢ ပှၤသဝီအိၣ်တဖျၢၣ်ဒီးယ့ၤ ကးဝဲဒၣ်ပှၤသဝီတဖျၢၣ်န့ၣ်န့ၣ် တမ့ၢ်ဘၣ် တဲဝဲတၢ်လၢ ဘၣ်တၢ်ကိးအမံၤလၢ သရၣ်တၤဃီၤဒ့, သရၣ်တၤဃီၤဒ့န့ၣ်န့ၣ် မ့ၢ်နၤနၤ ဟူဘၣ်ယဲအမံၤယဲဧါ တဲဝဲ. ပှၢ်န့ၣ် တၢ်သးပှၢ်တဂၤန့ၣ် ဆ့ၣ်နီၤဆိကမိၣ်ဃဲဃဲဒီး ပှၢ်န့ၣ် ယနၢ်ဟူဘၣ်အမံၤဒုး ယနၢ်ဟူဘၣ် တဲဝဲဒၣ်, မ့ၢ်အအိၣ်ဒူအိၣ်သဝီအိၣ်တၢ်လီၢ်တၢ်ကျဲဆူလဲၣ်ဒုး ယတသ့ၣ်ညါယဲဘၣ် ယတလဲၤဘၣ်ယဲဘၣ် တဲဝဲ. ဒီးနသုလဲၤကးလဲၤကးအီၤဒုး သုက ပှၤလၢကသ့ၣ်ညါဒုးကအိၣ်တနီၤက့လီၤ တဲဝဲ. ဒီးသုလဲၤကးပၠး တဲဝဲ. လဲၤဒီးဝဲန့ၣ် လဲၤ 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 ပှၤမုၢ်ထူၣ်ဒီးနၤ မုၢ်ထူၣ်ဘျီဘၣ်လီၤမ့ၤဘိၣ်အီၤခံဂၤန့ၣ် အီၣ်အီၣ်ဘျီဒုးပှၤ တဲလိာ်သးတၢ်အံၤကမၣ်လံဂၤသု သရၣ်တဂၤန့ၣ် မ့ၢ်အိၣ်တၢ်လီၢ်တၢ်ကျဲဆူလဲၣ် တယာ်ဘၣ်ဘၣ်လဲၣ် တဲဝဲ. ကမူအကမၣ်အမၤတဘၣ်ဘၣ် တဲဝဲ သဝီသးပှၢ်မၢပှၤဒီး ပကဘၣ်လဲၤလီၤ. တုၤန့ၣ်တဘျီဒုးဝဲလဲၤက့လီၤနၤ လဲၤ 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 တၢ်အုးဒီးလၢ ပှၤသဝီတဖျၢၣ်ဒီးမုၢ်ဟါညီနၤ မုၢ်ဟါတဘျီဒုး အဝဲလဲၤကးဝဲတမ့ၢ်ဘၣ် ထံၣ်လၢပှၤသဝီဖိတဂၤဒီး ကးဝဲတမ့ၢ်ဘၣ် ခွါဧၢ တဲဝဲ နသဝီဖျၢၣ် သဝီသးပှၢ်တအိၣ်ယၤ တဲဝဲ. ဒီးပသဝီဒုးသဝီသးပှၢ်အိၣ်လီၤမးခွါ တဲဝဲ နကမၤတၢ်ဒုးလီၤ တဲဝဲ. အတမ့ၢ်ဘၣ် တဲဝဲ လဲၤသၢကွၢ်ပှၤလၢအဟံၣ် ပကလဲၤမံလၢအဟံၣ်မး တဲဝဲ. လဲၤတလဲၤယၤ တဲဝဲ. တၢ်ပှၤကညီလၢညါတၢ်တူၢ်လိာ်တမှံၤတပှီၤဒီး တုၤန့ၣ်တဘျီလဲၤသၢဝဲလၢသဝီသးပှၢ်ဟံၣ်န့ၣ်, လဲၤသၢဝဲလၢသဝီသးပှၢ်ဟံၣ်ဘျီ သဝီသးပှၢ်ထံၣ်အီၤဒီး ဖိဒိၣ်ဒီး နဟဲလၢမုၢ်ဟါဒီး မ့ၢ်နတၢ်လိၣ်မံၤမံၤဧါ တဲဝဲ. အံၤ တဲဝဲဒၣ် ခွါခံဂၤအံၤ မၢယဟဲသၢအီၤလၢနဟံၣ်ဧါ တဲဝဲ ဟဲဃ့မံလၢနဟံၣ် တဲဝဲ. တၢ်နကဲလၢသဝီခိၣ်သဝီနၢ်ဒီး တဲဝဲ. အံၤ ဒီးတဲဝဲဒၣ်ဒီး ဟဲထီၣ်သုပှၤတမှံၤဒုး နဘၣ်တူၢ်လိာ်ဝဲ တဲဝဲ. တုၤန့ၣ်တဘျီဒီး ပှၤခံဂၤန့ၣ်လဲၤထီၣ်ဝဲန့ၣ် လဲၤထီၣ်ဘျီဒုး တဲလၢအဖိမါန့ၣ် ဖီထီၣ်မ့ၤဖီထီၣ်ထံ တဲဝဲ. တုၤန့ၣ်တဘျီန့ၣ်န့ၣ် ဝဲဖီထီၣ်ဝဲမ့ၤန့ၣ်, ဖီထီၣ်မ့ၤဖီထီၣ်ထံဝံၤတဘျီ ခွဲးလီၤဝဲဒၣ်ဝံၤ ကဲ ဖိဒိၣ်ဧၢ တဲဝဲ အီၣ်မ့ၤတခီ, အီၣ်မ့ၤအီထံဝံၤဒီး တဲဝဲ မံအီၤဂဲၤအီၤ သုဘၣ်လဲၤဘၣ်က့ၤကအိၣ်ဒံးဧါ. တုၤန့ၣ်တဘျီဒီး ခံဂၤန့ၣ်ကၠီၣ်လီၤအီၣ်ဝဲမ့ၤန့ၣ် အီၣ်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 မ့ၤဝံၤဘျီဒီး ဆ့ၣ်နီၤတဲသကိးတၢ်ဒီးသဝီသးပှၢ်န့ၣ် သဝီသးပှၢ်တဲအီၤ မ့ၢ်သုကလဲၤသုကက့ၤက့ၤဆူလဲၣ်, သုဟးဒီးက့ၤမ့ၢ် သုဟဲလုၢ်တၢ်ပှ့ၤတၢ်ဒီး ထံ သုဟဲလုၢ်တၢ်ဆါတၢ်ဒီးတထံၣ်သူဝံတၢ်နီတမံၤမံၤတဲဝဲ, မ့ၢ်သုကလဲၤဟးဃုတၢ်ဖံးတၢ်မၤဃီဧါတဲဝဲ, အတမ့ၢ်ဘၣ်, တဝီသးပှၢ်တမ့ၢ်ကန့ၣ်ဘၣ်တဲဝဲ ပဟဲတၢ်အံၤ ပဟဲဃုသရၣ်ဖးဒိၣ်တဂၤ, တဲဝဲဘၣ်တၢ်ကိးအမံၤလၢတၤဃီၤဒ့, တၤဃီၤဒ့န့ၣ်မ့ၢ်နၢ်ဟူဘၣ်ယဲဧါ, ဒီးဖိဒိၣ်ဒီးယနၢ်ဟူဘၣ်လီၤမး တဲဝဲဒီး လၢညါဖါတံၢ်တဝီအံၤ အတၢ်ဟဲဘှီတၢ်တဘျီက့ၤ တဲဝဲ ဘှီတၢ်ဒုး မ့ၢ်တဘှီန့ၢ်ပှၤဘၣ်ဒုး ခဲခါအံၤဒုး သုဟဲလၢပတဝီတဘူၣ်ဘၣ် တဲဝဲ သုဟဲဒုးသုသံ တဲဝဲဒၣ်ဒီး မ့ၢ်ဒ်န့ၣ်ခီန့ၣ် အအိၣ်က့ၤဆူလဲၣ် တဲဝဲ, တဲဝဲဒၣ်အအိၣ်လၢ မဲဝ့ၤခံတဝီန့ၣ် တဲဝဲ မ့ၢ် သုလဲၤ မံဆူမဲာ်ညါတသီကျဲ သုလဲၤတုၤလီၤ တဲဝဲ, နလဲၤနလဲၤကးပှၤတဝီအိၣ်ကတၢၢ်တၢၢ်လီၤ တဲဝဲ ဖဲကျဲန့ၣ် နလဲၤကးန့ၣ် ပှၤဒုးနဲၣ်နၤလီၤ တဲဝဲ မ့ၢ်ကန့ၣ်တကန့ၣ် တုၤန့ၣ်ဘျီပိာ်တကိးတဲတကိးဝံၤဘျီတီၢ်လီၤမံဝဲန့ၣ် တကရၢန့ၣ် တီၢ်လီၤမံဘျီဒုး မုၢ်ဝါထီၣ်ဘျီဒုး ပှၤဘိၣ်ထီၣ်န့ၢ်ဒီးဒီး မ့ၢ်ထံဒီတကိးခံဂၤန့ၣ်န့ၣ် ပျၢ်ထီၣ်လီၤခံလဲၤ ဒီးက့လီၤနၤ လဲၤ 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 လဲၤဝဲဒၣ် အဝဲ မုၢ်ထူၣ်ညီနၤ မုၢ်ထူၣ်ဘျီဒုး တၢ်ခံဂၤန့ၣ် ဆ့ၣ်နီၤဘှၣ်လီၤအီၣ်မ့ၤ အီၣ်ဝဲမ့ၤအီၣ်ထံဝံၤဘျီဒုး ဆ့ၣ်နီၤတဲတကိးတၢ်တထံၣ်ခံထံၣ်ဘျီဒုး ကိးတဲလိာ်သးခွါဧၢ တၢ်အံၤတဘၣ်ဘၣ် ဘၣ်လဲၤဒီးလီၤ ယံာ်ယံာ်ပလဲၤတတုၤထီၣ်ထီၣ်ဘၣ် တဲဝဲ တုၤန့ၣ်တဘျီဒီး ပျၢ်ထီၣ်လီၢ်ခံလဲၤ ဒီးဝဲန့ၣ် လဲၤ လဲၤ လဲၤဝဲဒၣ် တုၤဝဲဒၣ်လၢ တဝီတဖျၢၣ်ဒီးနၤ မုၢ်ဟါညီနၤ တုၤလၢတဝီတဖျၢၣ်န့ၣ်ဘျီဝဲနုာ်လီၤဝဲတဝီပူၤန့ၣ် နုာ်လီၤဒီးထံၣ်လၢပှၤလဲၤလၢစ့ဒဲဟးက့ၤတဂၤက့နၤ ဟးက့ၤယီၤဒီး အဝဲပိာ်တူတဘ့ၣ်ဘှၢဘှၢမၤပယၢ်ဒီးထါ တိၢ်နီၣ်ဝဲဒၣ်ဒီးအံၤ ဒီးခွါဒီးတဲဝဲဒၣ် နအိၣ်တဝီဖဲအံၤလၢ် တဲဝဲ, ယအိၣ်တဝီဖဲအံၤဒီးခွါ တဲဝဲ, ဒီး နလဲၤဒုးနဲၣ်ကွၢ်ယၤတဝီသးပှၢ်ဟံၣ်မး တဲဝဲဒၣ်, ယကလဲၤမံကွၢ်လၢတဝီသးပှၢ်ဟံၣ်တသီ, တၢ်မုၢ်ဟါလံ ပကလဲၤလၢညါဒီး ပလဲၤတတုၤလၢၤဘၣ် တဲဝဲ. ဒီးခွါဒီးသးပှၢ်ဟံၣ်ဒုး ပထံၣ်ဝဲ တဲဝဲ ပကဲတဝီဖိဒီး ပကလဲၤနဲၣ်ဒၣ်ဝဲနၤယါ တဲဝဲ. တုၤန့ၣ်တဘျီဒီးပလဲၤဒီးဝဲလၢ တဝီသးပှၢ်ဟံၣ်န့ၣ် တဝီသးပှၢ်ဟံၣ်ဘျီအံၤ တဲဝဲဒၣ် တဝီသးပှၢ်ဟံၣ်တၢ်ဖျၢၣ်အံၤ တဲဝဲဒၣ်. လဲၤကိးဝဲတဝီသးပှၢ်န့ၣ် တဝီသးပှၢ် တဲဝဲ ဖါတံၢ်တဝီသးပှၢ်ဧၢ ပှၤတဘှံးဟဲလၢနအိၣ်ခံဂၤ တဲဝဲ, ကဟဲမံအိၣ်တကိးနၤ. ဒီးဟဲဒၣ်ဝဲမး တဲဝဲဒၣ် ဟဲထီၣ်လၢဟံၣ်ပူၤသုဖိဒိၣ်, မ့ၢ်သုအီၣ်မ့ၤအီထံဝံၤလံဧါ တဲဝဲ. ဝဲခီဒုး တအီၣ်ဘၣ်ဒံးဘၣ် တဲဝဲ, မ့ၢ်လၢမုၢ်ထူၣ်ထီၣ်ဒုး ပအီၣ်ဝံၤလံ ပဟဲမံပှၤတဝီလၢန့ၣ်ဖျၢၣ်ဒီးဘိၣ်န့ၢ်ဒီးပမ့ၤပထံယဲ တဲဝဲ. မ့ၢ်ကန့ၣ် မ့ၢ်တုၤန့ၣ်တဘျီဒုးဒီး တၢ်တုၤန့ၣ်တဘျီဝဲ ပဖီန့ၢ်ဒီးအမ့ၤအထံဒီးဘျီဒုး, ဖီမ့ၤဖီထံမံဒီးဘျီဒုး ဆ့ၣ်နီၤအီၣ်ဒီးဝဲမ့ၤန့ၣ် အီၣ်မ့ၤအီထံဝံၤဘျီ ဆ့ၣ်နီၤပိာ်တကိးတဲတကိး မ့ၢ်ဘၣ် တဲဝဲဒၣ်, ဖိဒိၣ်သ့ၣ်မ့ၢ်သုကလဲၤဖံးလဲၤမၤယဲၢ်ဆူလဲၣ် တဲဝဲ သုပၢၢ်ထီၣ်မုၢ်ဟါ. ဖါတံၢ်တဲဝဲ ဖါတံၢ်တဝီသးပှၢ်ဧၢ, ပလဲၤဖံးလဲၤမၤတမ့ၢ်ဘၣ် တဲဝဲတၢ်အံၤ, ပဟဲဃုဘၣ်တၢ်ကိးမံၤလၢသရၣ်တၤဃီၤဒ့, သရၣ်တၤဃီၤဒ့န့ၣ် မ့ၢ်နၢ်ဟူဘၣ်ယၤဒီးနၢ်ဟူဝဲတဲဝဲ, ဒီးလၢညါဟဲဖဲဖါတံၢ်တဝီတဘျီယံၤတဲဝဲ ဒီးတဲဝဲလၢဂီၤန့ၣ် မ့ၢ်အအိၣ်စ့ၢ်တဝီဖးယံၤက့ဧါတဲဝဲ, ဒီးတဲဝဲအအိၣ်ဖဲမဲာ်ဝ့ၤခံအံၤလီၤမး, ဒီးခဲဂီၤကီၢ်န့ၣ် ဘၣ်တဘၣ်မုၢ်ထူၣ်န့ၣ် လဲၤတုၤလီၤတဲဝဲမဲာ်ဝ့ၤခံန့ၣ်, မ့ၢ်ကန့ၣ်ဒီးက ဝံၤတဘျီဒုးတုၤန့ၣ်တဘျီတီၢ်လီၤမံဒီးဝဲန့ၣ်, တီၢ်လီၤမံမံမုၢ်ဝါထီၣ် ပှၤဂဲၤထၢၣ်ဖီန့ၢ်အမဲာ်ထံတၢ်, ပှၤဘိၣ်န့ၢ်အမဲာ်အထံဝံၤဘျီဒုး အဝဲ ဒီတကိးခံဂၤန့ၣ်န့ၣ် ဟိးထီၣ်ဝံထီၣ်ဒီးမဲာ်ဘိၣ်လဲၤ ဒီးက့ၤလီၤနၤ လဲၤ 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 လဲၤမၤသးမုာ်ထူထီၣ်ညီနၤ, ပှၤတဲလိာ်သးတၢ်အံၤလီၤ ဘဲညီလဲၤဟးဒ်အံၤ, ဒီး ပအီၣ်ညီမဲာ်ဖဲအံၤလီၤ. ထံၣ်နီၤအီၣ်ဒီးဝဲမဲာ်န့ၣ်ခံဂၤန့ၣ် အီၣ်အီၣ်မ့ၤဝံၤဘျီဒုးတၢ် ကွၢ်ကၠိတဝီဒုးဖျါဒုးဖျါတဖျၢၣ်နၤ, တဝီမတၤဒုးလဲၣ်ဒုးတဲတဘၣ်ဘၣ် ပကဘၣ်လဲၤနုာ်လီၤအပူၤလီၤတဲဝဲ. တုၤန့ၣ်တဘျီဝဲလဲၤနုာ်လီၤဝဲအပူၤန့ၣ် လဲၤနုာ်လီၤဘျီဒုးတၢ် ပှၤတၢ်ကိၢ်ဒီး ဝဲထံၣ်လၢတၢ်မုၣ်ပှၢ်တဂၤဃးဘုဖူဖူလၢအဟံၣ်ပူၤဘၣ်ဒီးယီၢ်ဘုဧါ. ဒီးမုၢ်ဂၤဒီးတဲဝဲ မ့ၢ်နထံတအိၣ်ယဲ တဲဝဲ ယဘၣ်သးအီထံတၢ်ဒုးဟးတၢ်ကိၢ်ယဲ တဲဝဲ. အ့ဒီးဖိဒိၣ်ဒီးထံအိၣ်မးဒီဒူၣ်မး တဲဝဲ, လဲၤထီၣ်အီဒုး တဲဝဲ. တုၤန့ၣ်တဘျီလဲၤထီၣ်အီဝဲန့ၣ် လဲၤထီၣ်အီဝဲတမ့ၢ်ဘၣ် မုၢ်ဂၤတဲဝဲ နတဝီတဖျၢၣ်အံၤတဟဲဘၣ်နီတဘျီဘၣ် မ့ၢ်အမံၤယ့ၢ်ဒ်လဲၣ်, မ့ၢ်ပှၤကိးယ့ၢ်တဝီမတၤလဲၣ် တဲဝဲဒၣ်. အ့ ဖိဒိၣ်ပှၤကိးဝဲလၢဒၣ်လၢတဝီမဲာ်ဝ့ၤခံဧါ တဲဝဲ. အ့ မဲာ်ဝ့ၤခံတဝီန့ၣ် တၢ်တဖျၢၣ်အံၤလၢမုၢ်ဂၤတဲဝဲ. ဒီးမ့ၢ်ဒ်န့ၣ်တဝီသးပှၢ်တအိၣ်ယၤ တဲဝဲ, ဒီးတဝီသးပှၢ်အိၣ်ဝဲ တဲဝဲဖိဒိၣ်, ဘၣ်ဒီးတဝီန့ၣ် တဝီဖးဒိၣ်ဖိညါက့ၤ ဒီးနလဲၤသၢကွၢ်ပှၤလၢတဝီသးပှၢ်ဟံၣ်မး တဲဝဲ, နတသ့ဧါ တဲဝဲ. အ့ ဒီးဖိဒိၣ်ဒီးနမ့ၢ်ဘၣ်သးလဲၤဒီးသ့လီၤမုၢ် တဲဝဲ, မုၢ်ဂၤကလဲၤသၢဒၣ်ဝဲနၤ. တုၤန့ၣ်တဘျီဘုဂၤပျၢ်စုပျၢ်ခီၣ်မုၢ်ဂၤလဲၤသၢဝဲအီၤလၢတဝီသးပှၢ်ဟံၣ်န့ၣ် ဘၣ်လၢတဝီတၢ်တနံၤန့ၣ် တဝီသးပှၢ်အိၣ်ညီက့ၤနၤဘၣ်ဒီး ပှၤလဲၤတုၤလၢတဝီသးပှၢ်ဟံၣ်ဘျီအံၤ တဲဝဲဒၣ်, ဖိဒိၣ်တဝီသးပှၢ်ပှၤတမှံၤခံဂၤအံၤ ဟဲကးနဟံၣ်ဧါ တဲဝဲ, မ့ၢ်ယဟဲနဲၣ်အီၤဒီး ယဟဲသၢအီၤဒီးယဟဲ တဲဝဲ. ဒီးဟဲထီၣ်လၢဟံၣ်ပူၤဒီး တဲဝဲဖိဒိၣ်, ဒီး သုကလဲၤသုကက့ၤက့ၤဆူလီၤ တဲဝဲ. ဒီးဖါတံၢ်ဧၢ တဲဝဲ ဒီးတလဲၤတက့ၤနီတဘျီဘၣ် ဟဲဖဲအံၤလဲၣ် တဲဝဲ ဟဲဖဲနတဝီအံၤလဲၣ်. အံၤ ဒီးနဟဲလၢယတဝီဒီး တဲဝဲမ့ၢ်နတၢ်လိၣ်အိၣ်က့ၤမတၤဒုလဲၣ်နၤ. တမ့ၢ်ဘၣ် တဲဝဲဒၣ်ဖါတံၢ်တဝီသးပှၢ် တမ့ၢ်ဘၣ် ဖဲနတဝီအံၤ ယနၢ်ဟူပှၤတဲဝဲဒၣ် သရၣ်ဖးဒိၣ်အိၣ်တဂၤ တဲဝဲ ဘၣ်တၢ်ကိးအမံၤလၢတၤဃီဒ့, တၤဃီဒ့န့ၣ်န့ၣ် အအိၣ်ဖဲတမ့ၢ်ယါ တဲဝဲ. ဒီးတဲဝဲအအိၣ်ဖဲအံၤမး မ့ၢ်အဘၣ်မံၤမံၤဧါ တဲဝဲ မ့ၢ်တၢ်လိၣ်မံၤမံၤဧါ. တဲဝဲဒၣ်ပလိၣ်ဘၣ်အီၤအဃိ တဲဝဲဒၣ်ပဘၣ်ဟဲဃုအီၤ ပဘၣ်ဟဲမံသီသီကျဲညါ တဲဝဲတၢ်အံၤ. ဒီးတဲဝဲဒၣ်ဒီး မ့ၢ်အဟံၣ်အဃီအိၣ်က့ၤဆူလီၤ တဲဝဲ ဒီးအဟံၣ်အိၣ်လၢတဝီခိၣ်ဃီန့ၣ် တဲဝဲ. မ့ၢ်အကစၢ်အိၣ်ဧါတအိၣ်ဧါဒီး တယာ်တဘၣ်ဘၣ် တဲဝဲဒီး ဖါတံၢ်ကလဲၤဂုၤဒၣ်ဝဲသု တဝီသးပှၢ်န့ၣ် ယူၢ်လီၤခီၣ်ဒီးလဲၤဂုၤဝဲပှၤခံဂၤန့ၣ်, လဲၤဒီးအိၣ်ဝဲတၤဃီဒ့အဖိအမါဒူၣ်န့ၣ် လဲၤထီၣ်ဝဲလၢ ပှၢ်ဒၢပူၤန့ၣ် တၢ်တဝီသးပှၢ်ဒီးပှၤကိးထီၣ်အံၤဒီး ဟဲထီၣ်အီၣ်တဘျုးစဲးသၣ်တဲဝဲ. လဲၤထီၣ်န့ၣ် လဲၤထီၣ်ဘျီဒီး တမ့ၢ်ဘၣ် တဲဝဲဒၣ်ဒီး ဖါတံၢ်တၤဃီဒ့တဂၤမ့ၢ်အလဲၤက့ၤဆူလဲၣ်တဲဝဲ. အတအိၣ်လၢဟံၣ်ယၤတဲဝဲအံၤ. ဒီးတဲဝဲ ဖါတံၢ်တၤဃီဒ့တအိၣ်လၢဟံၣ်ဘၣ်ဒီး ဖိဒိၣ်တဝီသးပှၢ်တဲဝဲ အလဲၤမံလၢဃုာ်ဒဲန့ၣ် တနွံလံ. တထံၣ်ဟးက့ၤလီၤဘၣ် မ့ၢ်အဘုဘ့ၣ်ဘုသးလၢာ်လံဧါန့ၣ် တယာ်တဘၣ်ဘၣ် တလဲၤထီၣ်ကွၢ်ဘၣ်အီၤနီထံၣ်ဘၣ်လံဃီ မၤတၢ်လၢဟံၣ်လၢဃီက့ၤလီၤတဲဝဲ. ဒီး ဘၣ်တမံၤမံၤအီၤ တဲဝဲ ဖိဒိၣ်တဝီသးပှၢ်အံၤ တဲဝဲ ပအံၤပှၤလိၣ်ဘၣ်အီၤ ပှၤဟဲဃုကးအီၤခံဂၤ တဲဝဲ ဒီးပှၤလိၣ်ဘၣ်အီၤဘၣ်ဒီး တၢ်ရ့ကဖးဒိၣ်ညါက့ၤ တဲဝဲ ပှၤမ့ၢ်တၢ်ရ့မ့ၢ်တဒိၣ်ဘၣ်ဒီး ပှၤဘၣ်ဟဲမံ ခံသီကျဲသၢသီကျဲဒီး ပှၤဟဲတမုာ်ဘၣ်ဘၣ်ဒီး တဲဝဲ တုၤန့ၣ်တဘျီဒီး အဝဲ တဲဝဲဒၣ်ဒီး မ့ၢ်ဝဲဒုဒီး ပကလဲၤကွၢ်န့ၢ်နၤလၢဂီၤယၤ တဲဝဲ တလိၣ်ဘၣ် တဲဝဲ မ့ၢ်ကန့ၣ်ခီန့ၣ်န့ၣ် နမ့ၢ်လဲၤဒီးယကဘၣ်လဲၤ တဲဝဲ ယမ့ၢ်တလဲၤဘၣ်ဒီးပှၤန့ၣ် တဟးက့ၤကြီဘၣ် တဲဝဲ တဝီသးပှၢ်န့ၣ်တဲဝဲအမါန့ၣ် ဒီး နမ့ၢ်လဲၤဒီးလဲၤယၤ တဲဝဲ တုၤန့ၣ်တဘျီဒီး ဘျ့ခိၣ်က့ၤကဒါဒီးဝဲန့ၣ် ဖိဒိၣ်ဧၢ, အီၣ်သုမ့ၤသုထံ တဲဝဲ ခဲဂီၤကိးမး ပကလဲၤလၢအအိၣ် တဲဝဲ တၢ်လဲၤမံလၢဃုာ်ဒဲးန့ၣ် တအိၣ်လၢဟံၣ်ဘၣ် အဖိမါတဲယၤ ဒီး ဖါတံၢ်ကလဲၤတဲန့ၢ်ပျးသု ဖါတံၢ်မ့ၢ်တဲဒုး တက့ၢ်မ့ၢ်လၢအတၢ်လဲၤလီၤ တဲဝဲ အတပာ်ဒိၣ်သးပာ်ထီသးယ့ၢ်ဘၣ်, တၢ်ကူၣ်ဘၣ်ကူၣ်သ့အိၣ်နာ်က့ဂ့ၤဂ့ၤ, ပာ်လံာ်ပာ်ကဲဖါတံၢ်ယ့ၢ်လီၤ တဲဝဲ မ့ၢ်ဝဲတဒုဒီး ပကလဲၤလၢဂီၤ မ့ၢ်လၢဂီၤဒီးလၢဂီၤတီၢ်လီၤမံ ဒီးဝဲန့ၣ် မံမံမုၢ်ဝါထီၣ်ဘျီဒီး အီၣ်မ့ၤအီထံဝံၤဘျီလဲၤဃီၤကၠိဝဲတၤဃီၤဒ့အမါန့ၣ်, လဲၤဃီၤကၠိသရၣ်တၤဃီၤဒ့အမါဘျီ သရၣ်တၤဃီၤဒ့မါဝံထီၣ်ဒီး ဒီးကုတဒုပျၢ်ထီၣ်ကျဲလဲၤဝဲလၢအဃုာ်န့ၣ် လဲၤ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 ဝဲတုၤဒီးမုၢ်ထူညီနၤလၢဃုာ်ဒဲးန့ၣ် လၢတၤဃီၤဒ့အိၣ်န့ၣ် ကွၢ် တၤဃီၤဒ့ဖီအီၣ်မ့ၤဘှၢဘှၢ ဒီးအမါလဲၤထီၣ်တုၤဘျီဒီးအံၤ ဒီးတဲဝဲဒၣ်ဒီး နဟဲလၢမုၢ် တၢ်ကိၢ်ပှံၤလံတံဒီး နဟဲမၤတၢ်ဒုလီၤ တဲဝဲ, တၢ်လိၣ်အိၣ်မတၤလီၤ နဟဲဒီးနဟဲဘိၣ်အီၣ်မ့ၤအီၤန့ၣ် ယဖီမ့ၤနိ ယကစၢ်ဂီၢ်ဒီး တဲဝဲ, တဲဝဲဒၣ် မ့ၤန့ၣ် ယကဖီတၢ်တၢ် တဲဝဲ လ့ၣ်တဲတကိးတၢ်ဒီးပှၤတမှံၤတဒူၣ်အံၤ ဒီး ဖိဒိၣ်တဝီသးပှၢ်န့ၣ် တဲဝဲ ထံၣ်နီၤတဲတကိးဝဲတၢ်သၢဂၤလွံၢ်ဂၤန့ၣ် တမ့ၢ်ဘၣ် ဖိဒိၣ်တၤဃီၤဒ့ဧၢ တဲဝဲ, ဖါတံၢ်တၤဃီၤဒ့ဧၢ တဲဝဲ, ပှၤလိၣ်ဘၣ်နၤ နပှၤ တပှၤခံဂၤအံၤန့ၣ်န့ၣ် လိၣ်ဘၣ်နၤလၢအတဝီန့ၣ်ဒုး ယဆိကမိၣ်ဒုး အတၢ်ရ့ကဖးဒိၣ်ညါက့ၤ တဲဝဲ, ဒီးနသံကွၢ်သံဒိးပျးဝဲ, ဖါတံၢ်ဒုးတသံကွၢ်သံဒိးအီၤဘၣ် တုၤန့ၣ်တဘျီဒီးသံကွၢ်ဝဲဒီး သုဟဲမၤဖးယံာ်ညါ သုလိၣ်ဘၣ်ယၤန့ၣ်န့ၣ် မ့ၢ်အဘၣ်က့ၤမတၤဒုလဲၣ်နၤ, တမ့ၢ်ဘၣ် ဖါတံၢ်တၤဃီၤဒ့ဧၢ တဲဝဲ သရၣ်တၤဃီၤဒ့ဧၢ လၢပတဝီန့ၣ်န့ၣ် တၢ်ယိာ်ဖးဒိၣ်ခိၣ်သွံၣ်တဒုန့ၣ်န့ၣ် တဲဝဲ ဟးဘီပှၤကိး ဟးအီၣ်တုၤအီၣ်ကလီၤပှၤညီ ဟးမၤသံမၤဆါပှၤ ကူပှၤကညီတၢ်မၤ တဲဝဲ သရၣ်ဖဲအိၣ်လၢပဂီၤထံးအိၣ်တဂၤခံဂၤဒီး မၤသးဒီးအဘီဝဲသ့ဒိၣ်ဒိၣ်ဆံးဆံးဒီးယ့ၢ်ယ့ၢ်ဒီး တၢ်မၤသံဝဲဒၣ်လၢကၠီ တဲဝဲ အံၤဒီးပလိၣ်ဘၣ်ဝဲနၤန့ၣ် တဲဝဲ ပထံပဒူပတဝီဒုး မ့ၢ်တမၤယါန့ၣ်ဘၣ်ဒုး ပှၤဝဲန့ၣ်ဒုး ပဒူပတဝီ ပှၤတဝီအိၣ်ဘူးဒီးပှၤနာ်က့ဂ့ၤဂ့ၤ အဝဲဟးမၤဝဲဒုး ပတဝီတဖျၢၣ်ဒီး မၤတပ့ၢ်လၢၤဘၣ် တဲဝဲ တုၤန့ၣ်တဘျီတၤဃီၤဒ့န့ၣ်န့ၣ် ကနၣ်ထံထီၣ်တၢ်ဃဲ မ့ၢ်ဘၣ်လဲၤဒီးလဲၤယၤ တဲဝဲ တုၤန့ၣ်တဘျီဆ့ၣ်နီၤအီၣ်မ့ၤအီထံဝံၤဘျီဒီး ဘျံးခိၣ်က့ၤလီၤဝဲလၢတဝီပူၤန့ၣ် က့ၤလီၤတုၤဒီးမုၢ်ဟါဒီးဝဲန့ၣ် မုၢ်ဟါဘျီဒုး တဲဝဲဒၣ်လၢ မုၢ်ဂီၤခီဒုး ပကဟးထီၣ်ဂီၤဂီၤလီၤ တဲဝဲ ဒီးသုဟဲတၢ်အံၤဒုး သၢသီကျဲညါဒုး ဘၣ်မၤမ့ၢ်ဂီၤစဲး တဲဝဲ တုၤန့ၣ်တဘျီဒီး တီၤလီၤမံ ဒီးဝဲန့ၣ် မံမုၢ်ဝါထီၣ်မံ ဂဲၤထၢၣ်ဘျီတၤဃီၤဒ့အဖိအမါန့ၣ်န့ၣ် ပှ့ၤန့ၢ်ဝဲတၢ်ဃီၤဒ့အခိၣ်အနၢ် ကလီၤဟီၣ်ပဲာ်ကၠီထီၣ်ဝဲအီၤဝံၤဘျီဒုး တၢ်ဃီၤဒ့န့ၣ် ဝံထီၣ်ဒီးထၢၣ်ဝါပနၢ်တၢ်ဖျၢၣ်ကၠီ ဘီနီၣ်ထိးဒီးဘီယူၢ်လီၤခီၣ်လဲၤကၠိဝဲပှၤခံဂၤန့ၣ်, ကဲ, တဲဝဲဒၣ်ဝံၤလံဧါ, အံၤမ့ၢ်ဝံၤဒီးပကဟးထီၣ်လီၤ. ပှၤတဝီဖိခံဂၤန့ၣ် ကရၢဟိးထီၣ်လီၤ, ယူၢ်လီၤခီၣ်ဘျီဒီး တၢ်ဃီၤဒ့ပျၢထီၣ်ဝဲအခံန့ၣ် က့ၤ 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 တုၤလၢပှၤတဝီတဖျၢၣ်ဒီးမုၢ်ဟါဒီး, မုၢ်ဟါဘျီဒီး တၢ်ဃီၤဒ့လဲၤဝီၢ်လီၤဘျီဒီး, ပှၤတဝီဖိဒူၣ်န့ၣ် ထံၣ်ထီၣ်ဝဲဘျီသရၣ်တၢ်ဃီၤဒ့ဟဲလံ, တဲဝဲ ပှၤမ့ၢ်လဲၤဖိးဟုလဲၤနိဆဲးဝဲဧါ, တုၤန့ၣ်တဘျီ လဲၤမံဝဲဖဲပှၤတဝီတဖျၢၣ်န့ၣ် မံမံမုၢ်ဝါထီၣ်ဘျီဒီး ဝံထီၣ်ဒီးဒီးထၢၣ်ဒီးမ့ၤဘိၣ် ပျၢထီၣ်ကျဲက့ၤဒီးလီၤ, က့ၤ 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 တုၤဒီးလၢ ပှၤတဝီတဖျၢၣ်ဒီးမုၢ်ဟါဒီးန့ၣ် မုၢ်ဟါဘျီဒီး တဝီတဖျၢၣ်န့ၣ်န့ၣ် တထံၣ်ဘၣ်တၢ်ဃီၤဒ့နီတဘျီဘၣ်ဘၣ်လီၤ. ပှၤတုၤန့ၣ်ဘျီ က့ၤဝဲဒၣ်ရဲၣ်လၢ တဝီသးပှၢ်ဟံၣ်န့ၣ်, တဝီသးပှၢ်တဲအီၤလဲၤကိးသရၣ်န့ၣ် အအံၤမ့ၢ်န့ၣ်မ့ၢ်တဲဝဲ အီၣ်ကနၤ နၤတဲဝဲသရၣ်ပှၤ ပှၤမၤသံလီၤန့ၢ်အီၤဒီးထိၣ်ဒီးဆီဘျီ ပှၤဖီဒုးအီၣ်ဝဲသုန့ၣ် ဆ့ၣ်နီၤအီၣ်ဝဲမ့ၤတကရၢန့ၣ် အီၣ်မ့ၤအီထံဝံၤတီၢ်လီၤမံဝဲန့ၣ် မံမံမုၢ်ဝါဘျီဒီး ဝံထီၣ်ဒီးဒီးထၢၣ်ပှၤဘိၣ်န့ၢ်အမ့ၤအထံဝံၤတဘျီဒီး ပျၢထီၣ်ကျဲက့ၤဒီးလီၤ, က့ၤ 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 တုၤဝဲလၢ တဝီလၢဝဲတဖျၢၣ်ဒီး အတၢ်မုၢ်ဟါဒီးညီနၤ, မုၢ်ဟါဘျီဒီး တုၤန့ၣ်တဘျီမုၢ်ဟါတဘျီဒီးပှၤ က့ၤဒီးဝဲရီၤရီၤရီၤလၢ တဝီသးပှၢ်ဟံၣ်န့ၣ် တဝီသးပှၢ်တဲအီၤ နလဲၤကိးသရၣ်န့ၣ် န့ၣ်လီၤတဲဝဲဒၣ်. တၢ်သရၣ်ဝဲန့ၣ်န့ၣ် အမံၤဒိၣ်သၣ်ဖျါဒၣ်တၢ်, အိၣ်ဝဲထံၣ်ထီၣ်ဘျီဒီး ပှၤတ့အီၣ်ဖီအီၣ် ပှၤဝ့ၢ်သံလီၤထိၣ်ဝ့ၢ်သံလီၤဆီ ပှၤဖီဒုးအီၣ်ဝဲအတၢ်လၢဝံၣ်ဝံၣ်ဘျီဒီး တၢ်တုၤန့ၣ်တဘျီန့ၣ်န့ၣ် တၢ်ဃီဒ့န့ၣ်န့ၣ် အီၣ်မ့ၤအီထံဝံၤတီၢ်လီၤမံဒီးလီၤ မံမံမုၢ်ဝါထီၣ်ဘျီဝံထီၣ်ဒီးဒီးမ့ၤဘိၣ်ထံဘိၣ်က့ၤ က့ၤထီၣ်ကစၢၢ်ယံလီၤနၤ ထီၣ်ကစၢၢ် ထီၣ် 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 ထီၣ်ကစၢၢ်တုၤန့ၣ် မုၢ်ထူညီလၢကစၢၢ်ဒီခိၣ်န့ၣ် သၢဂၤန့ၣ် ဘှၣ်လီၤအီၣ်ဝဲမ့ၤဘိၣ်န့ၣ်, ဘှၣ်လီၤအီၣ်မ့ၤဘိၣ် အီၣ်မ့ၤအီထံဝံၤဘျီ ပိာ်တကိးတဲတကိး အီၣ်မ့ၤအီခွးတထံၣ်ခံထံၣ်ဘျီ တကၢထီၣ်ခံက့ၤလီၤဒီးကစၢၢ်န့ၣ်လီၤ. လီၤလီၤလီၤပှၤက့ၤတုၤလီၤလၢကစၢၢ်ခီၣ်ထံးလၢတဝီဘျီ မုၢ်ဟါထီၣ်ညီနၤ, မုၢ်ဟါဘျီဒီး ပှၤက့ၤသၢဝဲဒၣ်ရဲၣ်လၢတဝီသးပှၢ်ဟံၣ်န့ၣ်, အံၤတဲဝဲဒၣ် တဲလၢတဝီသးပှၢ်န့ၣ် ဟဲက့ၤကိးန့ၢ်သရၣ်တုၤလံ, တဲဝဲဒၣ်အံၤ ပှၤဘၣ်တၢ်ကိးမံၤလၢသရၣ်တၢ်ဃီဒ့, သရၣ်တၢ်ဃီဒ့န့ၣ်န့ၣ် တၢ်တဂၤအံၤလီၤတဲဝဲ. တုၤန့ၣ်ဘျီပှၤထံၣ်ထီၣ်ဘျီပှၤဒါလီၤဒီးချီၣ်ဒီးဃါ ဒါလီၤဒီးချီၣ်ဒီးဃါဘျီဒီး ပှၤတုၤန့ၣ်တဘျီသရၣ်တၢ်ဃီဒ့န့ၣ်န့ၣ် ကွၢ်တၢ်ဝးဝးနၤ, တဝီဝဲအံၤဒုး တဟဲဘၣ်နီတဘျီဘၣ်, ယတဟဲဘှီဘၣ်တၢ်နီတဘျီယံၤဘၣ်, အမံၤအီၤဒီးယတသ့ၣ်ညါဘၣ်ဝဲ တုၤန့ၣ်တဘျီသရၣ်တၢ်ဃီဒ့တီၢ်လီၤမံဝဲန့ၣ် မံမံမုၢ်ဝါအီၣ်ဘျီဒီး ကဲ တဲဝဲဒၣ်, နတဲလၢအဝဲတၢ်ယိၣ်တၢ်ပျဲၤထီၣ်ပှၤကညီန့ၣ်န့ၣ် ဆ ဆူလဲၣ်ဂၤဂၤလဲၣ် တဲဝဲဒၣ်. သုးပှၤသုးဖိတဒူၣ်န့ၣ်ခီဒုး တၢ်တလဲၤတက့ၤနီတဘျီဒံးက့ၤဘၣ်ဘၣ်ဒီး အသုးခိၣ်သံတီၢ်ဖဲန့ၣ်ဒီးတၢ် တုၤန့ၣ်ဘျီပှၤသုးဖိတဒူၣ်န့ၣ်န့ၣ် မုၢ်ဝါထီၣ်ထံၣ်သရၣ်တၤဃီၤဒ့ဘျီဒုး ပှၢ် တမ့ၢ်ဘၣ် တဲဝဲဒၣ် ပလဲၤခးသံပှၤတဂၤန့ၣ်န့ၣ် ယသုးခိၣ်ထီၣ်ထံၣ်ဃီန့ၣ်န့ၣ် တၢ်တဖိဝဲတၢ်အဘိးဝဲကိးထံၣ်ဃီသံဒၣ်ရ့ၣ်လီၤတဲဝဲ. ဖးဆူညါတထံၣ်အစံၣ် တထံၣ်အဖူလီၤဘၣ်တဲဝဲ ပအိၣ်ခိးတၢ်န့ၣ် ဒီးပသုးခိၣ်န့ၣ်န့ၣ် ပလဲၤထီၣ်ကွၢ်ဒီးအသံပှၤဒၢးပူၤဒီး ပတထံၣ်ပှၤကညီနီတဂၤဘၣ်တဲဝဲ. ပအိၣ်ခိးတၢ်လၢတၢ်ခီၣ်ထံးဃီဒီး ပခိးဝးဝးလီၤတဲဝဲ. ကဲတုၤန့ၣ်တဘျီန့ၣ် သရၣ်တၤဃီၤဒ့န့ၣ်န့ၣ် တဲလၢတဝီသးပှၢ်န့ၣ်န့ၣ် ကဲ နမၤန့ၢ်ယၤ ကတကွံသၣ်ဃီၤသၣ်တ့ဟီၣ်ကတီၤပှဲၤတထံၣ်တဲဝဲ. ယကကွၢ်ပျးတထံၣ်တဲဝဲ. တုၤန့ၣ်ဘျီမၢဝဲပှၤတဝီဖိထီၣ်လီၤဝဲတကွံသၣ်ဃီၤသၣ်န့ၣ်န့ၣ် ပှၢ် တုၤန့ၣ်တဘျီန့ၣ်န့ၣ် က့ၢ်လီၤဝဲကတီၤပှဲၤဒွဲၣ်ထီၣ်ဝဲပနဲမတၤဝံၤ သရၣ်တၤဃီၤဒ့န့ၣ်န့ၣ် ကျိၤထီၣ်ဝဲတၢ်အူတၢ်ပီထံၣ်ဃီဝံၤဘျီဒီး ကရၢၢ်လီၤဝဲဒီးလုၢ်ကရၢၢ်န့ၣ် ဘံၣ်လီၤမဲာ်ထံၣ်ဃီန့ၣ် ဝဲထံၣ်ဝဲလံ. ပှၢ် ပှၤသုးဖိတဂၤန့ၣ်န့ၣ် အယိာ်တဒုန့ၣ်န့ၣ် အလူၤပျၢ်အီၤတပှၢ်. ပှၢ်ဝဲ ဟး ဟးနာ်က့ ဟးခါတံၢ်တံၢ်လီၤန့ၣ် ပှၤသုးဖိတဂၤတပျံၤတၢ်ယဲၢ်ဘၣ်ဘၣ်ဒီး သရၣ်တၤဃီၤဒ့န့ၣ် ဘံၣ်လီၤမဲာ်ထံၣ်ညီက့လီၤန့ၣ် ကဲ တဲဝဲဒၣ် တဲလၢပှၤသုးဖိတဒူၣ်န့ၣ်န့ၣ် နသုသုးခိၣ်န့ၣ် အသံနာ်က့ အတသံဘၣ်တဲဝဲ. အခါခဲအံၤန့ၣ် အဝဲ တၢ်ယိာ်တဒုန့ၣ် လူၤပျၢ်အီၤလီၤတဲဝဲ. နာ်က့အဝဲခးဝဲလီၤတဲဝဲ ခးဝဲဒုး တၢ်ယိာ်ဒုးလူၤအီၤဒူဒူတဘူၣ်ဘၣ်. တုၤန့ၣ်တဘျီတၢ်အသုးခိၣ်တဂၤန့ၣ်န့ၣ် မၤသးသ့တၢ်အူတၢ်ပီဖးဒိၣ်ညါက့ၤဘၣ်ဒီး တုၤန့ၣ်တဘျီန့ၣ်န့ၣ် သရၣ်တၤဃီၤဒ့န့ၣ်န့ၣ် ယူၢ်လီၤခီၣ်က့လီၤန့ၣ် ယူၢ်လီၤခီၣ်လဲၤလီၤဝဲဘံၣ်လီၤအမဲာ်လိၤလိၤန့ၣ် လဲၤလီၤ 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 လဲၤလီၤဝဲဒၣ်ထံဃီန့ၣ် ပှၢ်တၢ်ယိာ်တဒုန့ၣ်န့ၣ် အတၢ်အိၣ်ခိးဝဲပှၤသုးသုးတဂၤန့ၣ် လၢ သ့ၣ်ဒ့လိၤန့ၣ် တၢ်အိၣ်ခိးဝဲသုးတဂၤန့ၣ် က့ၤ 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 ဟးဃုက့ၤတကိးဒီးတၢ် လၢန့ၣ်ခီ ကၠိၣ်ဃီဒုးအိၣ်တီၢ်ဝဲဖဲပှၤဒၢးဖျၢၣ်န့ၣ်ပူၤန့ၣ် တုၤန့ၣ်တဘျီန့ၣ် တၤဃီၤဒ့န့ၣ် တဲလၢပှၤသုးဖိတဒူၣ်န့ၣ်န့ၣ် နသုလဲၤအိၣ်ခိးပာ်နသုသုးခိၣ်ကၠိၣ်န့ၣ်တဲဝဲ, နသုသုးခိၣ်န့ၣ်တသံဘၣ်တဲဝဲ, ယကမၤဂ့ၤသုတဲဝဲအံၤ အဝဲယကလဲၤမၤစၢၤသုတဲဝဲ ယမၤမ့ၢ် တၢ်တဒုန့ၣ်မ့ၢ်သံမးလီၤ နသုသုးခိၣ်န့ၣ်န့ၣ် အနီၣ်ထီၣ်သးလီၤတဲဝဲ, တမ့ၢ်လၢအသံဘၣ်တဲဝဲ. တုၤန့ၣ်တဘျီပှၤသုးဖိဒူၣ်န့ၣ် ကတဲာ်ကတီၤသးလဲၤ အိၣ်ခိးပာ်ဝဲပှၤဒၢးဖျၢၣ်န့ၣ် ဝးထွါထံဂီၢ်, အဝဲတၤဃီၤဒ့န့ၣ်န့ၣ် လဲၤ လဲၤ လဲၤတၢ်ယိာ်တဒုန့ၣ်န့ၣ် ဟဲလီၤ ဟဲအိၣ်ခိးလီၤဝဲပှၤသုးဖိတဂၤန့ၣ် လၢဘိဘိန့ၣ်ထံဂီၢ်န့ၣ် ညိလီၤဝဲဒၣ်လၢ အခိၣ်န့ၣ်န့ၣ် ထံဃီကဘီဝဲကိးတၤဃီၤဒ့န့ၣ်န့ၣ် ဝ့ၤဃီၤဝဲဒီးလုၢ်န့ၣ် လုၢ်တဘိ, တၢ်ယိာ်တဒုဖျိးညီဖူက့လီၤန့ၣ်, တၢ်ယိာ်ဖျိးဖူကလာ်ဘျီ, ပှၢ်ပှၤသုးဖိတဂၤန့ၣ် ထံၣ်ထီၣ် ပှၤသုးဖိတဂၤန့ၣ် တြီဝဲသးဒီးန့ၣ် ပှၢ်တဲဝဲဒၣ်သရၣ်ဧၢ, မၤစၢၤတထံၣ် တဲဝဲ တၢ်တဒုဒုဒူမး ဆိကမိၣ်သးကလဲၤထီၣ်ခးသံအီၤ, တဲဝဲခးတသံဒီးလူၤပျၢ်ယၤဒီယုၢ်တဲဝဲ, တၤဃီၤဒ့တတဲဆၢအီၤဘၣ်, တၤဃီၤဒ့ကွၢ်ဘျါ နတသ့ၣ်ညါလီၤသးဒံးဘၣ်, နကလၤဃီန့ၣ် လူၤပှၤလူၤပျၢ်နၤ နကၠိၣ်န့ၣ်အိၣ်လၢပှၤဒၢးပူၤ တုၤန့ၣ်တဘျီန့ၣ် သရၣ်တၤဃီၤဒ့န့ၣ် ဆ့ၣ်နီၤဝီတၢ်က ကံၣ်လီၤထံဃီန့ၣ်န့ၣ် ပှၢ်တုၤန့ၣ်တဘျီန့ၣ်န့ၣ် အတၢ်ယိာ် ဖးထၢၣ်ဖိတဒုန့ၣ်န့ၣ် ပှၢ်တၢ်ရုၢ်ထီၣ်သးထံဃီ ဝဲ ပှၤကိးလီၤထံဃီန့ၣ်န့ၣ် မဲာ်ချံပူၤအိၣ်ဝဲဂီၤကၠီကလါ, မဲာ်ချံပူၤအိၣ်ဂီၤကၠီကလါထံဃီန့ၣ် တၢ်ဃီဒ့န့ၣ်န့ၣ် ဖီၣ်န့ၢ် အဘီနီၣ်ထိးန့ၣ် အူလီၤဝဲသွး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 ထံဃီ ကွံာ်လီၤဝဲပီၢ်လၢထံဃီ ကဲထီၣ်ညီဂုၢ်သီတဘိန့ၣ်, ကဲထီၣ်ဂုၢ်သီတဘိထံဃီ အတၢ်လဲၤဘျိၣ်ထံဃီ ပှၤသုးဖိတဂၤန့ၣ် အိၣ်ဝဲဖဲအချၢန့ၣ် လဲၤဘျိၣ်ဘံဝဲတၢ်ယိာ်တဒုန့ၣ် ဘံဒီးဖျါ, ဘံဒီးဖျါ, ပှၢ်တုၤန့ၣ်တဘျီန့ၣ်န့ၣ် တၢ်ဖုပှၢ်လၢဘၣ်တၢ်ကိးအမံၤလၢဖးထၢၣ်ဖိ, ဖးထၢၣ်ဖိတဂၤန့ၣ် အကိးပသူညါန့ၣ် လၢတဝီပူၤန့ၣ် တုၤန့ၣ်တဘျီပှၤသုးဖိဒီးတဝီသးပှၢ်န့ၣ် လဲၤစံၣ်လီၤဝဲဒီးဝဲအီၤန့ၣ် ဝဲကွၢ်ဘျီဝ့ၢ် အတၢ်န့ၣ် အဘ့ၣ်ထီၣ်ဂီၤကုထီၣ်ဂီၤလၢန့ၣ် သရၣ်တၢ်ဃီဒ့ယါအီၤဒီးတၢ်အူလံမး ဂုၢ်တဘိဖျးဖျးယဲယဲဝဲ တၢ်ယိာ်တဒုန့ၣ် ဂဲၤပျုၢ်, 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 ယိညီ ဂုၢ်တဘိတဲာ်ထၢၣ်, တဲာ်ဘျီဒုးပှၢ် ဖးထၢၣ်ဖိန့ၣ် ဂဲၤထၢၣ်ဆံၣ်နီၤဖြးကလါဒံးအီၤ, ပှၤသုးဖိဒူၣ်န့ၣ် ပညွ့တအံၤလီၤဝဲအီၤဒီးကျိန့ၣ် ဟိဒ်နီၤ ဘၣ်တဲအီၤနီၤ ဟိခးသံနၤလီၤ. ပှၢ်ဝဲဟိတဘူၣ်ဘၣ်န့ၣ် အဝဲကဲဝဲပှၤကညီပှၤတဝီဖိလီၤ တၢ်မ့ၢ်တၢ်လၢ အဝဲယိၤပှၤဘုၣ်တၢ်န့ၣ် အိၣ်အဃိန့ၣ်န့ၣ် ပှၤမၤလၢအတၢ်တဒုန့ၣ် တၢ်ဘၣ်လီၤယၤန့ၣ်ဘၣ်နီၤ. တုၤန့ၣ်တဘျီန့ၣ်န့ၣ် ပှၢ်တၢ်ယိာ်တဒုန့ၣ် လဲၤတဖှိဝဲတၢ်ဃီဒ့န့ၣ်န့ၣ် တၢ်ဃီဒ့အီၤရိးထီၣ်ဒီးတၢ်အူထံဃီန့ၣ် ပှၢ်တၢ်က့ၤဖျိးဒီးထံလၢသ့ၣ်ခီၣ်ထံးန့ၣ် ကိးပသူညါက့ၢ်က့ၢ်ထံဃီ, ပှၢ်တုၤန့ၣ်တဘျီဒီး တၢ်ဃီဒ့န့ၣ်န့ၣ် ထုးထီၣ်ဝဲဒၣ် အဝဲ အခိၣ်ဖၢၣ်တဘ့ၣ်, ထုးအခိၣ်ဖၢၣ်ဒီးအဝဲကွံာ်အူလီၤဒီးသွးသွးကွံာ်လီၤဝဲအဖုကလါထံဃီ, ဒီးကွံာ်လီၤဖုထံဃီ ကဲထီၣ်ညီလၢထိၣ်လဲၤဝါတဘ့ၣ်န့ၣ် ယူၤဖျးဝဲတၢ်ယိာ်တဒုန့ၣ် ဒီးဖျးဘျီဒုးလၢန့ၣ် ဖးတၢ်ဖုပှၢ် ဘၣ်တၢ်ကိးလၢဖးထၢၣ်ဖိ, ဖးထၢၣ်ဖိတဂၤန့ၣ် အရ့ကွံာ်လီၤလံ, အခိၣ်သၣ်ဃံန့ၣ် အလီၢ်ထီၣ်ဂီၤတဆူ, တဆူဖု, တဝီသးပှၢ်ဒီးပှၤတဝီဖိန့ၣ် လဲၤကွၢ်ဖှိၣ်ဝဲအီၤဒီဒူၣ်န့ၣ် ပှၤသုးဖိဃီဒုးအိၣ်ခိးဝဲအီၤ ဝးဝးဝဲတံၢ်အီၤထိးတံၢ်ဘၣ်အီၤဒီးကျိ, ပှၢ်တုၤန့ၣ်တဘျီတၢ်ကိးပသူ, ကိးပသူ, ပှၢ်တၢ်ယိာ်တဒုဝါဒီးထိၣ်လဲၤဝါဘ့ၣ်လီၤတဲာ်ပူၤန့ၣ်, ဒီးလီၤတဲာ်ထံဃီန့ၣ် တၢ်ကွၢ်ဃီတၢ်ဃီဒ့မဲာ်န့ၣ် ဟ့ယိာ်လၢထံဃီနၤအံၤန့ၣ်တဲဝဲ, နဆိကမိၣ်လၢနကနၢၤယၤန့ၣ်န့ၣ် နတဘၣ်လိၣ်ဆိကမိၣ်ဘၣ်ဒီး နၤအံၤယကမၤနၤတၢ်တုၤအသံလီၤ. တၢ်ဃီဒ့တဲအီၤ, နမ့ၢ်အဲၣ်ဒိးသ့ၣ်ညါယဂ့ၢ်ယကျိၤဒုး, နအဲၣ်ဒိးမၤသံဒီးနစါသ့လီၤ တဲဝဲဒၣ်. ခဲခါအံၤဒုး ယကဃ့ဝံသးစူၤနၤတထံၣ်လီၤဒီး ဝံသးစူၤ မၤအၢမၤသီလၢနသးယါန့ၣ်တဂ့ၤ, အိၣ်အီၤလၢနကစၢ်ကျိာ်, ပှၤဝဲပှၤကူပှၤကညီပှၤဒူဖိတဝီဖိအိၣ်ဒၣ်ဝဲလၢအကစၢ်ကျိာ် ဖံးအီၣ်မၤအီၣ်ဒၣ်လၢအကစၢ်ကျိာ်, ပှၤတမှံၤဂ့ၤ ပှၤတပှီၤဂ့ၤ မ့ၢ်ဟဲနာ်က့ဂ့ၤ, ဟ့ၣ် တဘၣ်ဆဲးနၤဘၣ်, ယဖဲယမၤ, တမ့ၢ်နခ့နပှၢ်နပျဲၢ်နဘီၣ်လၢယၤဘၣ်. တုၤန့ၣ်တဘျီန့ၣ်န့ၣ် တၢ်ဃီဒ့န့ၣ်ဘံၣ်လီၤဒီးမဲာ်ရီအီၤ, တၢ်ဖုပှၢ်တဂၤန့ၣ် ဘုၣ်ဝဲဒၣ် ဘၣ်တၢ်ကိးမံၤလၢပလူလဲၣ်ဝါ, ပလူလဲၣ်ဝါဒီး တုၤန့ၣ်တဘျီန့ၣ်န့ၣ် အီၤ, ပှၤဝဲအံၤန့ၣ် တမ့ၢ်တၢ်ယိာ်ကလီကလီမး, ကဲဝဲလၢစုညါဒီးတဖျၢၣ်ညါမး, တုၤန့ၣ်တဘျီန့ၣ် တၢ်ဃီၤဒ့တဲအီၤ နမ့ၢ်မၤယါဒီး ယကဆိးတံၢ်နၤလီၤ. ယမ့ၢ်ဆိးတံၢ်နၤဒုး နဟးတသ့လၢၤဘၣ်, နကဘၣ်အိၣ်ဝဲဒၣ်ဖဲတၢ်လီၢ်ဖဲအံၤလီၤ. နမၤမ့ၢ်နမၤတထံၣ် တဲဝဲ တုၤန့ၣ်တဘျီတၢ်ဃီၤဒ့န့ၣ် အထုးထီၣ်ဝဲ ဖဲနၢ်တဘိ လၢအထၢၣ်ပူၤန့ၣ် အူလီၤဝဲထံဃီသွး, သွးအူလီၤသွးသွးသွးထံဃီ ကွံာ်ထီၣ်လၢတၢ်ဖးဖီန့ၣ်, ကွံာ်ထီၣ်ဝဲထံဃီန့ၣ် တၢ်ယိာ်တဒုန့ၣ် ကွၢ်ယၤန့ၣ် ကွၢ်ဒီးကရီလဲၣ်တၢ်ဖိတၢ်ဃီၤဒ့ ဖဲနၢ်တဘိပလီၤဖျီၣ်ဝဲဖဲအကိာ်ဘိလိၤန့ၣ် ဒီးလီၤဖျီၣ်ထံဃီန့ၣ်န့ၣ် တၢ်ဘံတအံၤကိာ်ဘိဒီး လၢန့ၣ်န့ၣ် တၢ်ဖုပှၢ်တဂၤန့ၣ် အရံကွံာ်လီၤလံ, ကိးပသူယိာ်ထုးလီၤဒီးအကိာ်ဘိန့ၣ်, ကိးပသူယိာ်ထုးလီၤ, ကိးပသူယိာ်ထုးလီၤဘျီဒီး တၢ်ဃီၤဒ့ကွၢ်, ကွၢ်ကွၢ်ယ့ၢ်ယ့ၢ်, တၢ်ယိာ်ဒုန့ၣ် ဂဲၤပျုၢ်ဒ့ဆူၣ်ထီၣ် ဖဲနၢ်တဘိထုးဃံသးဒ့ဆူၣ်ထီၣ် ဒ့စ့ထီၣ်, ဂဲၤပျုၢ်ဒ့ဆူၣ် ဖဲနၢ်တဘိဒ့ဃံထီၣ်, ယ့ၢ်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 , တၢ်ယိာ်တဒုသံညီက့လီၤနၤ ပလူလဲၣ်ဝါဖျၢၣ် အဝဲတၢ်ယိာ်တဒုသံညီနၤ ဒီးတၢ်ယိာ်တဒုသံဘျီလၢန့ၣ်န့ၣ် ဖါထၢၣ်ဖိန့ၣ်န့ၣ် အသးလီၤဖျုးအဝဲသးကတၢၢ်သံဝဲန့ၣ်, ပှၤသုးဖိတၢၤပှၤသဝီဖိဒုးကွၢ်လီၤဖုးဘၣ်ညီသး, တုၤန့ၣ်တဘျီ တၢ်ယိာ်တဒုသံထံအီၤလီၤတဲာ်လၢလၢၢ်စုညါတခီပၢၢ် တထံၣ်ဃီန့ၣ် တၢ်ဃီၤဒ့န့ၣ်န့ၣ် ထုးထီၣ်ဒီးလုၢ်တဘိအူလီၤဒီးသွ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 း, ဘံတအံၤဝဲလၢၢ်စုညါတဖျၢၣ်န့ၣ်န့ၣ်ဒီး လုၢ်တဘိန့ၣ်န့ၣ် ဝဲပာ်ပြံထီၣ်ဝဲဒၣ်ဘၣ်တၢ်ကိးမံၤလၢကမၤကမၤသ့ၣ်တခါန့ၣ် ဆွံနုာ်ဝဲဖဲကမၤတခိၣ်န့ၣ်အကိာ်ပူၤန့ၣ် တကၢဟီၣ်ခံဘျီတဲလၢသုးတဂၤန့ၣ်န့ၣ်, ယကဒုးနဲၣ်နၤတၢ်တမံၤ တဲဝဲဒၣ် ဟးက့ၤပျၢ်ယခံ, တုၤန့ၣ်တဘျီဒီးသုးတဂၤန့ၣ် ဟးက့ၤပျၢ်ဝဲအခံန့ၣ် ဟးက့ၤပျၢ်ခံ ဟးက့ၤ ဟးက့ၤတုၤလီၤသဝီပူၤဘျီဒီး ပှၤဒီးပှၤဒူၣ်ဒီး လၢန့ၣ်တၢ်ဃီၤဒ့သ့ၣ်ညါတကဲလၢၤလံ ပှၤဝဲန့ၣ်သံလံမး တုၤန့ၣ်တဘျီဒီး ပှၤသးခုဝဲန့ၣ် အဝဲဖးထၢၣ်ဖိသံဘျီဒီး ပှၤသူၣ်ခုသးခု သံဒၣ်ဝဲ ပှၤတဲ ပှၤဝဲအံၤ ပှၤအၢပှၤသီ, တုၤန့ၣ်တဘျီန့ၣ် တၢ်ဃီၤဒ့က့ၤတုၤဘျီအံၤ နထံၣ် အတဲလၢပှၤသုးဖိတဂၤန့ၣ် မတဂၤတဂၤအံၤလဲၣ် သုးခိၣ်တဂၤန့ၣ် ဖီၣ်လီၤအသးဒီးအံၤ ဒီးယလ့ၣ်အံၤတဂၤယၤ ယယအိၣ်လ့ၣ် သရၣ်တၢ်ဃီၤဒ့စ့ပၠးဝဲအီၤန့ၣ် နၤအံၤတမ့ၢ်ပှၤအိၣ်မူလၢၤဘၣ်မး နသံလံမး နသံနာ်က့ဂ့ၤ ယကမၤစၢၤနၤ သရၣ်တၢ်ဃီၤဒ့တဲအီၤ သရၣ်တၢ်ဃီၤဒ့ထုးထီၣ်ဒီးဝဲဒၣ်တၢ်ကျီထီၣ်ဒီးအတၢ်အူဖျၢၣ်သွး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 ထံအီၤ ပျၢ်ဃီၤဝဲ သုးခိၣ်တဂၤန့ၣ် အမဲာ်သွးထံအီၤ သုးခိၣ်တဂၤန့ၣ်န့ၣ် လီၤဆံး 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 က့ၤဖျိးလီၤဝဲဖဲအကၠိၣ်တကျီန့ၣ် အသးနၢပှၢ်လိၤန့ၣ် အပှၢ်အတၢ်နီၣ်ထီၣ်ကဒါဒီးသးဒီး အပျဲၢ်ဒူၣ်န့ၣ် သူၣ်ခုသးခု ပှၢ်တုၤန့ၣ်တဘျီဃူထီၣ်လၢ ပိာ်မၠးမတၤနၢ်ပူၤဂၤသၢ သရၣ်တၢ်ဃီၤဒ့ သရၣ်တၢ်ဃီၤဒ့ ဆၢကတီၢ်ဖဲန့ၣ်ဒီး ကဘၣ်ပိာ်မၠးသ့ၣ်ပၢတၢ် ပၣ်အူကံပၢတၢ် တဲတဘၣ်ဘၣ် တမ့ၢ်အယ့ၢ်တက့ၢ်ဘၣ် တၢ်လၢသရၣ်တၢ်ဃီၤဒ့န့ၣ် ပှၤကညီမီၤဒ်လီၤ ဒီး သရၣ်တၢ်ဃီၤဒ့လၢနီၣ်ဂံၢ်သၢကူၣ်တကူၣ်ဒီး ကတၢၢ်ဝဲဒၣ်ဖဲဖဲအံၤလီၤ အိၣ်ခိးကနၣ်ဒီးလၢ လွံၢ်ကူၣ်တကူၣ်ဒီးန့ၣ် ဝဲကမုာ်ကဒိၣ်ထီၣ်တကဲးဧါ တဲဘၣ်ဘၣ် ဒီး ပှၤလၢကနၣ်ဘၣ်ဖုဖုနီၣ်တယၢ် အတၢ်လၢပျၢၤတဒူၣ်ဒီး ဝံသးစူၤဆီၣ်ရဲၣ်စၢၤက့ၤ ဒီးယွၤကလဲၤတၢ်ဒီးသု ယွၤဆိၣ်ဂ့ၤဘၣ်သုကိးဂၤဒဲးလၢသုတၢ်အိၣ်ဘူးပူၤန့ၣ်တက့ၢ်. တၢ်ဘျုး.